စ့ၢ်ကီးအတၢ်လဲၤခီဖျိ, ပကမၤလိန့ၣ် တမ့ၢ်ထဲလၢအဝဲ ကဟ့ၣ်ခီဟ့ၣ်နီၤပှၤလၢလံာ်လၢလဲၤဒီးဖးဘၣ်ဘၣ်, ကဟ့ၣ်ခီဟ့ၣ်နီၤပှၤစ့ၢ်ကီးအတၢ်အိၣ်မူတၢ်လဲၤခီဖျိလၢအဝဲပိာ်ခရံာ်အခံန့ၣ် ဘၣ်ဟ့ၣ်တၢ်အပှ့ၤသ့ၣ်တဖၣ်ဒ်လဲၣ်, ဒီးကကဲထီၣ်က့ၤပသးတၢ်ဂံၢ်တၢ်ဘါ လၢပကလဲၤဒံးဆူမဲာ်ညါ, ပပှၤခရံာ်ဖိဒုး ပဘၣ်ဒိၣ်ထီၣ်သကိးလၢကစၢ်ကလုၢ်ကထါလီၤ. ထီဘိန့ၣ် ယဟ့ၣ်ဂံၢ်ဘါတၢ်အိၣ်ဖှိၣ်မ့ၢ်အဲၣ်ဒိးမူထီၣ်ဒုးကဘၣ်မၤ Bible study လီၤ. ဒ်န့ၣ်န့ၣ် ပှၤတချုးဘျၢထံန့ၣ် ကြၢးအိၣ်ဒီး Bible study နၤ, ဘၣ်ဆၣ်ဘျၢလီၤမၢ် ဘျၢလီၤမၢ်ဒုးပ့ၢ်ဘၣ်. ဒီး Bible study န့ၣ်န့ၣ် အဝဲပနီၢ်စ့ၢ်ကီးန့ၣ် ပကိးလၢ Sunday school ပဆိကမိၣ်လၢဖိသၣ်အဂီၢ်မးနီၤ, တကဲတကဲအီၤဒုးတမ့ၢ်ဧိၤနၤ, ကယဲၢ်မ့ၢ်ပှၤစူၢ်က့ၤနာ်က့ၤတၢ်တဂၤလၢ်လၢ်, ကစၢ်ယ့ၣ်ၡူးခရံာ်တၢ်ဂ့ၢ်သိၣ်လိအပျဲၢ်အဘီၣ်သ့ၣ်တဖၣ်, အဃိဒီးယထံၣ်လၢပကဘၣ်မၤတၢ်သိၣ်လိလီၤ. ဒီးခဲအံၤပဝဲ Ebenezer တၢ်အိၣ်ဖှိၣ် ပမၤတၢ်သိၣ်လိဝဲမ့ၢ်တၢ်ဆိၣ်ဂ့ၤလီၤနၤ, မ့ၢ်စ့ၢ်ကီးပမၤလၢထီၣ်ပှဲၤထီၣ်ဝဲဒၣ် မးသဲ 28 အဆၢဖိ 18, 19, 20 ကစၢ်ယ့ၣ်ၡူးခရံာ်တၢ်မၤလိာ်စ့ၢ်ကီးလီၤ. ဒီးတဂီၤညါအံၤဒုး ပကမၤပှဲၤကစၢ်ယ့ၣ်ၡူးခရံာ်တၢ်မၤလိာ်, ဒီးပကဒိၣ်ထီၣ်သကိး, ပကပိာ်သကိးခရံာ်ခံနီၤ, ဒီးဆၢကတီၢ်လၢလီၤတဲာ် ပဟ့ၣ်လီၤဝဲဒၣ်ဆူပသရၣ်အီၣ်မ့ၢ်စုပူၤလၢကဆှၢပှၤန့ၣ်လီၤ. နၢ်ဟူယၤသ့ၣ်ညါဘၣ်, နၢ်ဟူနီၤ. မ့ၢ်နၢ်ဟူ နၢ်ဟူ. ဝဲအဆိကတၢၢ်စံးဘျုးကစၢ်ယွၤလၢအိၣ်ဒီးယၤ ဒီးအိၣ်ဒီးပဝဲဒၣ်ကိးဂၤဒဲး, ဒီးစံးဘျုးစ့ၢ်ကီးကစၢ်ယွၤလၢအဝဲ ယအိၣ်ဒီးယသရၣ်စံလါ, ဒီးဟ့ၣ်ယၤတၢ်ခွဲးတၢ်ယာ်ဂ့ၤဒိၣ်မး လၢပကမၤလိသကိးကစၢ်ယွၤကလုၢ်ကထါ. အဝဲကစၢ်ကလုၢ်ကထါဒုး အဝဲတနံၤညါအံၤ တမ့ၢ်တၢ်လၢအသီဘၣ်, အိၣ်ဒၣ်ပကဒုးသ့ၣ်နီၣ်ထီၣ်လိာ်သး တၢ်ပိာ်ကစၢ်ခရံာ်အခံ, တၢ်ပိာ်ဝဲဒၣ်ခရံာ်အခံ, ဒီးပဝဲဒၣ်တဂၤဒီးတဂၤ ပကွဲမုာ်လိာ်သးလၢကစၢ်ခရံာ်အပူၤ, ပကမၤလိသကိးကစၢ်ယွၤကလုၢ်ကထါ, ဒီးပကဆိကမိၣ်သကိးကစၢ်ယွၤတၢ်အဲၣ်, ဒီးပကပလၢၢ်ဘၣ်သကိးကစၢ်ယွၤတၢ်အဲၣ်နီၤ. အဝဲတၢ်ကတိၤလၢအမ့ၢ်ဝဲဒၣ်တၢ်ပိာ်ကစၢ်ယ့ၣ်ၡူးခရံာ်အခံန့ၣ် ပဝဲတနီၤနီၤ ပဆိကမိၣ်လၢယၤတဂၤ, ဘၣ်သ့ၣ် ပကဆိကမိၣ်လၢတၢ်တခါအညီလဲၣ်, စးထီၣ်လၢနလဲၤလၢထံကျိကၢၢ်နံၤဒီး နအၢၣ်လီၤကစၢ်ယ့ၣ်ၡူး အဝဲသရၣ်ဒိၣ်သံကွၢ်နၤလၢ နအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်လၢနသး မ့ၢ်လီၤ. ဒီးပှၤအါဂၤကဆိကမိၣ်ဝဲဒၣ်တဘျီတခီၣ်န့ၣ် ဘၣ်သ့ၣ်သ့ၣ်အညီလီၤတၢ်တခါအံၤန့ၣ် အနီၢ်ကီၢ်ကီၢ်န့ၣ် နမ့ၢ်ဆိကမိၣ်က့ၤနီၤ, တၢ်ပိာ်ကစၢ်ယ့ၣ်ၡူးခရံာ်အခံတဖျၢၣ်န့ၣ် အကဲဝဲ နမ့ၢ်ဆိကမိၣ်အဂၤတမံၤန့ၣ် အဖးကီညါ ဖဲလၢနဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်ဂ့ၤ, အဝဲ ဖဲလၢယလဲၤလၢယတၢ်အိၣ်ဖှိၣ်နီၤ အဝဲ မုၢ်ဂၤတဂၤ အဝဲတဲဝဲဒၣ်အတၢ်လဲၤခီဖျိ လၢတၢ်ပိာ်ကစၢ်ယ့ၣ်ၡူးခရံာ်အခံန့ၣ်, အဝဲ လၢအပူၤကွံာ်ပယီၤဟဲဒွဲၣ်အူ အဝဲသ့ၣ်အဒူသဝီဝံၤန့ၣ် အဟံၣ်တအိၣ်ဘၣ်ဃီတအိၣ်ဘၣ်, ဒီးပူၤကွံာ်တဘျုးနံၣ်ဒီးအဝဲက့ၤထီၣ်ကဒါ, ဒီး အဝဲ ဖဲန့ၣ်ခိၣ်ဘီၣ်ဘီကၠိစးထီၣ်, ဒီးဖဲန့ၣ် အဝဲ ခိၣ်ဘီၣ်ဘီကၠိသ့ၣ်တဖၣ်န့ၣ် ပှၤဟံၣ်တဖျၢၣ်လၢ်လၢ်လၢ အဖံးအစ့မံၤတအိၣ်ဘၣ်န့ၣ် ကလူၤမၤသံဝဲ, မ့မ့ၢ်နီတဂၤန့ၣ် အတဲဝဲ သးဆိကမိၣ်လၢသးကပိာ်ကစၢ်ယ့ၣ်ၡူးခရံာ်ခံတုၤလီၤတီၤလီၤလီၤ. ဘၣ်မနုၤဃိလဲၣ် သးမ့ၢ်သံသံဒၣ်ဝဲ, အဝဲပာ်လီၤသးကျၢၤမုၢ်ဆူၣ်ကဲန့ၣ်ဒီး လၢခံကတၢၢ်န့ၣ် အဝဲ အုၣ်အသးနီၤ အဝဲတဲဝဲဒၣ်လၢခီဖျိလၢသးတၢ်နာ်အဃိသတးဒီးသးပူၤဖျဲးမးနီၤ. အဃိသတးန့ၣ် တဘျီတခီၣ် ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်ဒ်န့ၣ် ဘၣ်သ့ၣ်သ့ၣ် ပကသမၢကစၢ်ယ့ၣ်ၡူးခရံာ်ဒီး ပကက့ၤတၢ်လၢပလီၢ်ခံအိၣ်လီၤ. ဘၣ်ဆၣ်ဒီးတနံၤညါအံၤနီၤ ပကမၤလိသကိးတၢ်ပိာ်ကစၢ်ယ့ၣ်ၡူးခရံာ်ခံဒ်လဲၣ်, ဒီးအလုၢ်အပှ့ၤ တၢ်ပိာ်ကစၢ်ယ့ၣ်ၡူးခရံာ်ခံအလုၢ်အပှ့ၤသ့ၣ်တဖၣ်ကဲမနုၤလဲၣ်နီၤ. အဝဲ လူၤကၣ်အဆၢဒိၣ် 9 ဆၢဖိ 23 န့ၣ် တဲဘၣ်ပှၤလၢ ပှၤမ့ၢ်မိၣ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်သးဒၣ်ဝဲ, ဒီးယိးထီၣ်အထိၣ်ဆူညါကိးမုၢ်နံၤမုၢ်နၤ, ဒီးပိာ်ယခံတက့ၢ်. ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤကညီသ့ၣ်တဖၣ်, ပှၤလၢအဘၣ်သးပိာ်ယခံတဂၤဂၤန့ၣ် မ်အညိကွံာ်အသး, တၢ်ညိကွံာ်သးဝဲန့ၣ် အကဲအဖးကီညါ deny နီၤ. နကထံၣ်ဘၣ်အဒိတၢ်တခါလၢနမ့ၢ်အဲၣ်မၤအီၤ, တၢ်တခါလၢနသးမ့ၢ်အိၣ်အီၤန့ၣ် နကညိကွံာ်န့ၣ် အကီသပှၢ်လီၤ. ဘၣ်ဆၣ်ဒီး တုၤမ့ၢ်လၢနမ့ၢ်ပိာ်ကစၢ်ယ့ၣ်ၡူးခရံာ်ခံန့ၣ် အကီဧါအညီဧါန့ၣ် ပကဘၣ်ညိကွံာ်ဒီး ပကဘၣ်ညိကွံာ်လီၤ. အဝဲ ပကထံၣ်ဘၣ် ကစၢ်ယ့ၣ်ၡူးခရံာ်ကိးဝဲဒၣ်အပျဲၢ်အဘီၣ်သ့ၣ်တဖၣ် စးထီၣ်ကိးဝဲဒၣ်စီၤပ့းတရူးမ့ၢ်ဂ့ၤ, စီၤမးသဲမ့ၢ်ဂ့ၤ, ဒီးနမ့ၢ်ကွၢ်ကစၢ်ခရံာ်ကိးစီၤမးသဲန့ၣ် ဖဲမးသဲအဆၢဒိၣ် 9 အဆၢဖိ 9 တုၤလၢ 13 န့ၣ် နကထံၣ်ဘၣ် ကစၢ်ယ့ၣ်ၡူးခရံာ်လဲၤတဲအီၤလၢ စီၤမးသဲဧၢ, ပူၤထီၣ်ယခံ ဒီးကဲယပျဲၢ်ယဘီၣ်. ဒီးစီၤမးသဲန့ၣ် အဝဲ ကစၢ်ခရံာ်ကိးအခါန့ၣ် အဝဲဆ့ၣ်နီၤလၢကျဲကပၤ ဒီးအဝဲကဲဝဲဒၣ် ပှၤဃ့သွဲတဂၤ, ဒီးပှၤဃ့သွဲတဂၤန့ၣ် အဝဲညိကွံာ်အလီၢ်အလၤ အဝဲညိကွံာ်အသးမ့ၢ်တန့ၢ်ဘၣ်န့ၣ် အပိာ်ကစၢ်ယ့ၣ်ၡူးခရံာ်အခံတကဲဘၣ်. ဒီးနကထံၣ်ဘၣ်ဖဲန့ၣ် စီၤမးသဲတဘျီဃီန့ၣ် စီၤမးသဲပိာ်ထီၣ်ကစၢ်ယ့ၣ်ၡူးခရံာ်ခံလီၤ. တတဲတၢ်နီတမံၤဘၣ်. အဝဲညိကွံာ်အသး ဒီးကဲဝဲဒၣ်ကစၢ်ယ့ၣ်ၡူးခရံာ်အပျဲၢ်လီၤ. စီၤပ့းတရူးနာ်က့ဒ်န့ၣ်လီၤ. အဝဲကဲပှၤမၤညၣ်တဂၤ ဒီးကစၢ်ယ့ၣ်ၡူးခရံာ်လဲၤကိးအီၤ, ဒီးဖဲန့ၣ် အဝဲ ဒ်အကဲပှၤမၤညၣ်အသိးန့ၣ် အဝဲညိကွံာ် တၢၢ်လီၤကွံာ်တၢ်လၢအဘၣ်ထွဲဒီးအီၤ, ဒီးပိာ်ထီၣ်ကစၢ်ယ့ၣ်ၡူးခရံာ်ခံလီၤ. အဃိသတးန့ၣ် တၢ်ပိာ်ကစၢ်ယ့ၣ်ၡူးခရံာ်ခံဝဲ ပတၢ်ညိကွံာ်ပသးမ့ၢ်တအိၣ်ဘၣ်န့ၣ် အကဲဝဲတၢ်ကလီကလီလီၤ. ဒီးထိၣ်ဆူညါစ့ၢ်ကီး အဝဲ ပမ့ၢ်တယိးဘၣ်န့ၣ် ပပိာ်ကစၢ်ယ့ၣ်ၡူးခရံာ်ခံ အမ့ၢ်တၢ်ကလီကလီလီၤ. ဒီးတၢ်ညိကွံာ်သး တၢ်ယိးထိၣ်ဆူညါမ့ၢ်တအိၣ်ဘၣ်န့ၣ် ဖဲလၢပမ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲန့ၣ် အဝဲပသမၢကွံာ်ကစၢ်ယ့ၣ်ၡူးခရံာ်ဒီးပက့ၤကဒါလၢပလီၢ်ခံသ့လီၤ. ဒီးဖဲလံာ်ယိၤဟၣ်အဆၢဒိၣ် 6 ဆၢဖိ 25 ဒီးတုၤလၢ 59 န့ၣ် အဝဲကစၢ်ယ့ၣ်ၡူးခရံာ် လဲၤဝဲဒၣ်ဆူကပ့ၤရနူၣ် ဒီးဖဲန့ၣ်ပှၤထံၣ်အီၤလၢပီၣ်လဲၣ်ဝါဘးခီ ဒီးပှၤတဲအီၤ ရၤဘံဧၢ, သရၣ်ဧၢ, နဟဲဖဲန့ၣ် ဖးယံာ်လံဧါ. ကစၢ်ယ့ၣ်ၡူးခရံာ်တဲဆၢဝဲသ့ၣ်လၢ အဝဲ ယတဲသုတီတီလီၤ. အဝဲ ပှၤအိၣ်ဝဲဒၣ်တနီၤနီၤလၢပိာ်ယခံန့ၣ် အဲၣ်ဒိးထံၣ်တၢ်လီၤလး, ဒီးတနီၤနီၤန့ၣ် အဝဲသ့ၣ်အဲၣ်ဒိးအီၣ်ကိၣ်ဘျဲအီၣ်ဘျဲအီလီၤ. ဒီးကစၢ်ခရံာ်တဲအီၤ ကိၣ်တၢ်အီၣ်လၢအဟးဂီၤသ့န့ၣ် သုဘၣ်လိၣ်မၤတဂ့ၤ. မ့မ့ၢ် အဝဲတၢ်အီၣ် အိၣ်ဝဲဆိးဝဲလၢ မ့မ့ၢ်တၢ်အီၣ်လၢအမူန့ၣ် သုကဘၣ်မၤအီၤလီၤ. ဒီးမ့ၢ်တၢ်တခါလၢကစၢ်ယွၤပာ်ပနီၣ်ဃာ်ဝဲလီၤ. ဒီးဖဲန့ၣ်နကထံၣ်ဘၣ်လၢအဝဲသ့ၣ် ပှၤကညီဖဲန့ၣ်သ့ၣ်တဖၣ်နီၤ ပှၤကအိၣ်ဒီးပှၤဖၤရံၤၡဲ ပှၤယူဒၤဖိဧါ, ဒီးအဝဲသ့ၣ်တဲဝဲကစၢ်ယ့ၣ်ၡူးခရံာ်, ဒီးကစၢ်ဧၢ, ဒ်သိးဒီးအဝဲ ဒ်သိး ပကန့ၢ်ဘၣ်ကိၣ်, ပကန့ၢ်ဘၣ်ကိၣ်ဝဲန့ၣ် ပဘၣ်မၤယဲလဲၣ်. ဒီးကစၢ်ယ့ၣ်ၡူးခရံာ်တဲအီၤ သုကဘၣ်နာ်ယၤလီၤ. ဒီးနမ့ၢ်ကွၢ်ဆူမဲာ်ညါန့ၣ် ပှၤကညီသ့ၣ်တဖၣ် တဲအီၤလၢ ဒီးမ့မ့ၢ်ဒ်န့ၣ်ဒီး ဟ့ၣ်ပှၤကိၣ်လၢအဝဲပဖံပဖုလၢပျၢၤဟ့ၣ်ပှၤသ့. ဖဲန့ၣ် ကစၢ်ယ့ၣ်ၡူးခရံာ်တဲအီၤလၢ အဝဲ ကိၣ်လၢ အဝဲသုဖံသုဖုဟ့ၣ်သုန့ၣ် တမ့ၢ် အဝဲစီၤမိၤၡ့ဟ့ၣ်သုဘၣ်. မ့မ့ၢ်တခီ ယပၢ်ဟ့ၣ်သုလီၤ. အဟဲလီၤလၢမူခိၣ်လီၤ. ဒီးကိၣ်လၢမူခိၣ်န့ၣ် အမ့ၢ်ကိၣ်မူလီၤ. ဖဲန့ၣ် အဝဲနကထံၣ်ဘၣ်လၢ ပှၤအါဂၤန့ၣ် complain နီၤ, ပှၤအါဂၤန့ၣ် အဝဲနၢ်ပၢၢ်တၢ်ဂ့ၢ်ဝဲဘၣ်နီၤ. ကစၢ်ယ့ၣ်ၡူးခရံာ်မ့ၢ်ကိၣ်မူ, ကစၢ်ယ့ၣ်ၡူးခရံာ်မ့ၢ်ကိၣ် ဒီးကိၣ်ဒ်လဲၣ်. နကထံၣ်ဘၣ်လၢအဝဲ 52 န့ၣ် ပှၤယူဒၤဖိနီၤ, ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲတဲအါလိာ်သးနီၤ, ပှၤတဂၤအံၤန့ၣ် အဟ့ၣ်ပှၤကိၣ်ကသ့ဒ်လဲၣ်နီၤ, အမၢလၢပအီၣ်ညၣ် ပအီၣ်ညၣ်ကသ့ဒ်လဲၣ်နီၤ. အဝဲသ့ၣ်န့ၣ် လီၤဂာ်ဒ်သိးလၢ နမ့ၢ်ကွၢ်န့ၣ် အလီၤဂာ်ဒ်သိးလၢအဝဲသ့ၣ်န့ၣ် အလီၤဂာ် ကစၢ်ယ့ၣ်ၡူးခရံာ်တဲတၢ်ကတိၤဝဲန့ၣ် လီၤဂာ်ဒ်သိးအဝဲသ့ၣ် ကစၢ်ယ့ၣ်ၡူးခရံာ်ထီဒါအဝဲသ့ၣ်လီၤ. ဘၣ်မနုၤအဃိလဲၣ် အဝဲသ့ၣ်န့ၣ် ပၢၤဃာ်လံာ်တၢ်သိၣ်တၢ်သီနီၤ, အဝဲသ့ၣ်အတၢ်သိၣ်တၢ်သီန့ၣ်အါမးနီၤ, အဝဲစးထီၣ် 1 မိၤၡ့နီၤ, အဝဲသ့ၣ်ဟံးဝဲဒၣ်တၢ်သိၣ်တၢ်သီလၢ 1 မိၤၡ့နီၤ, မ့မ့ၢ်တၢ်ညၣ်အိၣ်ဒီးတၢ်မူ ဒ်ပစံးတၢ်အသိးနီၤ, ဒ်တၢ်သုးန့ၣ်အီၣ်တဂ့ၤ, ကစၢ်ယ့ၣ်ၡူးခရံာ်တဲဝဲ သုကဘၣ်အီၣ်ယညၣ်ဒီးယသုး, ဒီးအဃိသတးန့ၣ် အဝဲသ့ၣ်န့ၣ် ဟံးဃာ်တၢ်သိၣ်တၢ်သီယဲန့ၣ်ဒီး အဝဲသ့ၣ် အဝဲ အသးတမုာ်ဘၣ်နီၤ လၢကစၢ်ယ့ၣ်ၡူးခရံာ်တဲဒၣ်ဝဲန့ၣ်, ဒီးတၢ်ပှၤကဘၣ်အီၣ်ကစၢ်ယ့ၣ်ၡူးခရံာ်ညၣ်ဒီးအသုး, ဒီးအဝဲသ့ၣ်တနၢ်ပၢၢ်စ့ၢ်ကီးဘၣ် တၢ်လၢအဝဲကစၢ်ယ့ၣ်ၡူးခရံာ်တဲဝဲန့ၣ်, ဒီးစးထီၣ်ဖဲန့ၣ် အဝဲ အပျဲၢ်အဘီၣ် အါဂၤနီၤ, ပှၤအါဂၤန့ၣ် သးဒံဝ့ၤဒံဝီၤ ကဒံကဒါ ဒီးက့ၤဝံၤဆူအဟံၣ်လီၤ. က့ၤဃၣ်ကဒါက့ၤလၢအလီၢ်ခံနီၤ. ဝဲန့ၣ် မ့မ့ၢ်လၢ ပစးထီၣ်အပျဲၢ်အဘီၣ်က့ၤဖဲန့ၣ်နီၤ, ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်အပျဲၢ်အဘီၣ် 12 ဂၤန့ၣ်, အဝဲမ့မ့ၢ်သုမး သုအဲၣ်ဒိးက့ၤယဲၢ်ဧါ, မ့မ့ၢ်သုမး သုအဲၣ်ဒိးက့ၤယဲၢ်ဧါ. ပှၤဂုၤဂၤဒုး သးဒ့ဒီတနီၤ ဒီးသမၢကွံာ်ကစၢ်ယ့ၣ်ၡူးခရံာ်တနီၤလံ, တပိာ်ကစၢ်ယ့ၣ်ၡူးခရံာ်ခံလၢၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်တဲဝဲဒၣ်မ့ၢ်ကိၣ်အဃိသတးန့ၣ်နီၤ, အဝဲသ့ၣ်နာ်ဝဲတပၢၢ်ဘၣ်အဃိသတးဒီး တနီၤနီၤက့ၤဝံၤ ဒီးတပိာ်လၢကစၢ်ယ့ၣ်ၡူးခရံာ်ခံလၢၤဘၣ်. ဒီး မ့မ့ၢ်စီၤပ့းတရူးဟီဒီး အဝဲစံးဆၢဝဲဒၣ် ကစၢ်ယ့ၣ်ၡူးခရံာ်ဒ်အံၤ, အဝဲတဲဝဲဒၣ်ကစၢ်ဧၢ, အဝဲနမ့ၢ်ပှၤလၢအဟ့ၣ်ပှၤ, sorry, နမ့ၢ်ပှၤတဂၤလၢအဝဲ အအိၣ်ဒီးတၢ်မူထူယိာ်, ပကလဲၤဆူမတၤတဂၤအိၣ်လဲၣ်, တၢ်မူထူယိာ်တၢ်ကတိၤန့ၣ်အိၣ်ဒီးနၤလီၤ. ဒီးပနၢ်လံ, ဒီးပသ့ၣ်ညါလၢနမ့ၢ်ယွၤ အတၢ်စီတၢ်ဆှံတဂၤန့ၣ်လီၤ. ဖဲန့ၣ်စီၤပ့းတရူးသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ် မ့ၢ်ပှၤတဂၤလၢအဟ့ၣ်ပှၤတၢ်မူထူယိာ်နီၢ်နီၢ်, မ့ၢ်ပှၤတဂၤလၢအအိၣ်ဒီး အဝဲ ဟ့ၣ်ပှၤတၢ်မူထူယိာ်သ့. နမ့ၢ်ကွၢ်ဖဲ အဝဲ ယိၤဟၣ်အဆၢဒိၣ် 6 ပူၤ, နကထံၣ်ဘၣ်လၢကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအအီၣ်ကိၣ်အံၤတသၣ်ဝံၤသးလၢၤဘၣ်နီၤ, အဝဲကန့ၢ်ဘၣ်တၢ်မူထူယိာ်လၢ ကစၢ်ယွၤဟ့ၣ်ပှၤ. ဒီးနမ့ၢ်ကွၢ်အံၤဖဲအံၤ စီၤပ့းတရူးအတၢ်စံးဆၢန့ၣ် အမ့ၢ်တၢ်တခါလၢအ ဒုးသ့ၣ်နီၣ်ထီၣ်က့ၤပှၤ လၢ ပကဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤ, ဒီးပကဘၣ်သ့ၣ်ညါလၢကစၢ်ယ့ၣ်ၡူးခရံာ်လၢပပိာ်ခံတဂၤန့ၣ် အဝဲ အိၣ်ဒီးတၢ်မူနီၢ်နီၢ်အဃိသတးဒီး အဝဲဟံၣ်အပှၤကိၣ်မူသ့လီၤ. ဒီးအဂၤတမံၤန့ၣ် ပှၤအါဂၤဖဲလၢပှၤအါဂၤတၢ်နာ်ကဒံကဒါအဆၢကတီၢ်န့ၣ် စီၤပ့းတရူးန့ၣ် အိၣ်ဒီးတၢ်နာ်လၢ ကစၢ်ယ့ၣ်ၡူးခရံာ်အပူၤ, ဒီးအဝဲတသးဒ့ဒီဘၣ်. အဃိသတးန့ၣ် စီၤပ့းတရူးအတၢ်စံးဆၢဝဲန့ၣ် ဟံးထီၣ်ဝဲဒၣ်ပှၤလၢ ဟ့ၣ်က့ၤပှၤ အဝဲ တၢ်သးလၢ အကအိၣ်ဒီးတၢ်နာ်လၢအဂၢၢ်ကျၢၤ, ဖဲလၢပှၤဂၤသးဒ့ဒီအခါန့ၣ် တသးဒ့ဒီဘၣ်, တသးလီၤဘှံးစ့ၢ်ကီးလၢ ကစၢ်ယ့ၣ်ၡူးခရံာ်အပူၤဘၣ်. ဒီးမးသဲ ဆၢဒိၣ် 11 ဆၢဖိ 6 န့ၣ် တဲဝဲဒၣ်လၢ ဒီးဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤဂၤန့ၣ် တၢ်ဆိၣ်ဂ့ၤဝဲလီၤ. အဝဲအါဘျီနီၤ ပတၢ်အိၣ်မူ ပတၢ်လဲၤခီဖျိ ဒီးလၢပပိာ် ပစးထီၣ်ပိာ်ဝဲဒၣ်ကစၢ်ယ့ၣ်ၡူးခရံာ်အခံ, ပဝဲဒၣ်တနီၤနီၤနီၤ ပထိၣ်ဆူညါလၢပယိၤန့ၣ် အအိၣ်ဒီးအဖှံအိၣ်အဃၢအိၣ်, ဒီးဖဲလၢပဘၣ်ယိးထိၣ်ဆူညါလၢအဃၢန့ၣ် ဘၣ်သ့ၣ်သ့ၣ်ဘျီတခီၣ် ပသးကဟးဂီၤကွံာ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အပူၤ, ကစၢ်ယ့ၣ်ၡူးခရံာ်တဂၤအံၤ, ကစၢ်ယွၤတဂၤအံၤ ဘၣ်သ့ၣ်ပက ကဒိးကဒံၣ်တၢ်, ဒီး အဝဲမ့ၢ်တကွၢ်ပှၤလၢၤဘၣ်ဃီဧါ, ကစၢ်ယ့ၣ်ၡူးခရံာ်တဂၤမ့ၢ်တမၤစၢၤပှၤလၢၤဘၣ်ဃီဧါ, အဝဲ တၢ်ကီတၢ်ခဲမ့ၢ်ဟဲဘၣ်ပှၤအါတလၢနီၤ, တၢ်ဆီၣ်သနံးမ့ၢ်ဘၣ်ပှၤအါတလၢနီၤ, ဒီးပှၤအိၣ်ဝဲအါဂၤ, တနီၤနီၤယိးထိၣ်ဆူညါတုၤလၢကတၢၢ်, ဒီးတနီၤနီၤသးဟးဂီၤကွံာ် လၢကစၢ်ယ့ၣ်ၡူးခရံာ်အပူၤဒီး ပာ်တ့ၢ်ကွံာ်ကစၢ်ယ့ၣ်ၡူးခရံာ်, ဒီးစးထီၣ်ဃုက့ၤကစၢ်လၢအဂုၤအဂၤသ့ၣ်တဖၣ်နီၤ. ဖဲန့ၣ် အဝဲမးသဲတဲဘၣ်ပှၤလၢပှၤလၢအသးတဟးဂီၤဘၣ် လၢကစၢ်ယ့ၣ်ၡူးခရံာ်အပူၤတဂၤန့ၣ် ဘၣ်ဆိၣ်ဂ့ၤလီၤ. ဒီးလူၤကၣ်ဆၢဒိၣ် 9 ဆၢဖိ 62 စ့ၢ်ကီးနီၤ, အဝဲ ကစၢ်ယ့ၣ်ၡူးခရံာ်တဲဘၣ်ပှၤကညီသ့ၣ်တဖၣ်နီၤ, ပှၤလၢအဟံးထီၣ်ထဲဘိ ဒီးကွၢ်က့ၤတၢ်ဆူလီၢ်ခံန့ၣ် တကြၢးဘၣ်ဒီးကစၢ်ယွၤအဘီအမုၢ်ဘၣ်နီၤ. ဒီးကစၢ်ယ့ၣ်ၡူးခရံာ်တဲတၢ်ကတိၤဝဲန့ၣ် ပှၤအိၣ်ဝဲအါဂၤလၢဘၣ်သးပိာ်ကစၢ်ယ့ၣ်ၡူးခရံာ်ခံနီၤ, တနီၤနီၤ မိၢ်သံပၢ်သံ ဒီးကက့ၤကဒါဆူလီၢ်ခံ, က့ၤခူၣ်လီၤဆိဝံၤမးကဟဲလၢကစၢ်ယ့ၣ်ၡူးခရံာ်အအိၣ်, ဒီးတနီၤနီၤန့ၣ် ကက့ၤဆၢဂ့ၤဆၢဝါဆိ ဟံၣ်ဖိဃီဖိဝံၤမးကပိာ်ကစၢ်ယ့ၣ်ၡူးခရံာ်ခံ, ဒီးကစၢ်ယ့ၣ်ၡူးခရံာ်တဲဝဲသ့ၣ်တၢ်ကတိၤဝဲအံၤလီၤ. လၢပှၤလၢအဟံးထီၣ်ထဲဘိ ဒီးကွၢ်ကဒါဆူလီၢ်ခံန့ၣ် တကြၢးဘၣ်ဒီး အဝဲကစၢ်ယွၤအဘီအမုၢ်ဘၣ်. အဝဲပဝဲဒၣ်ပပိာ်ကစၢ်ယ့ၣ်ၡူးခရံာ်အခံန့ၣ် ပဝဲဒၣ်ပဟဲတနီၤနီၤပ background တဒ်သိးဘၣ်, တနီၤနီၤပ background လီၤဆီ, ဒီးမ့မ့ၢ်ယၤယဲယပိာ်ကစၢ်ယ့ၣ်ၡူးခရံာ်အခံဒီး ယ background ဒီးအဟဲလၢ ပှၤတစူၢ်က့ၤနာ်က့ၤတၢ်ဘၣ်, ပှၤလၢအဘါသ့ၣ်ခိၣ်မုၣ်ဃါတဂၤလီၤ. ဒီးယၤဒီးယနီၢ်ဒိၣ်န့ၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်, ဒီးယၤယကဲပှၤသဒါနီၤ, ဒီးအဝဲတၢ်ပိာ်ကစၢ်ယ့ၣ်ၡူးခရံာ်အခံန့ၣ် ယကွၢ်တၢ်လိၤလိၤ, ဒီးယယူးထီၣ်ထူၣ်စုညါ, ဒီးယကွၢ်တၢ်ဆူထူၣ်စုညါဝၣ်ဘးခီလီၤ. ဘၣ်မနုၤအဃိလဲၣ်န့ၣ် အဝဲဒ်သိးပကဲဝဲဒၣ်ပှၤ မူ အဝဲပှၤတစူၢ်က့ၤနာ်က့ၤတၢ်ဘၣ်နီၤ, ဟံၣ်ဖိဃီဖိန့ၣ် အဝဲတဘျီတခီၣ်လၢအဝဲတၢ်ကတိၤကဲကဲန့ၣ် အဝဲပဘၣ်လဲၤခီဖျိအိၣ်, ဒီးအါတက့ၢ်နီၤ ပမ့ၢ်ကွၢ်ဖဲအဒိနံၣ်သီလါသီမ့ၢ်တုၤနီၤ လၢပယီၤန့ၣ်မ့ၢ်တၢ်လီၢ်န့ၣ် အဝဲပှၤဘါသီခါသ့ၣ်တဖၣ်ကလိးထီၣ်မိၢ်ကလိးထီၣ်ပၢ်နီၤ, ဒီးဖဲန့ၣ် အဝဲတဘျီယနီၣ်ဘၣ်ဒံး အဝဲယမိၢ်ယပၢ်တဲယၤနီၤ, အဝဲမၤန့ၢ်ဝဲဒၣ်လၢသီခါအိၣ်နီၤ တၢ်ကတိၤဖျၢၣ်န့ၣ် တဲဝဲဒၣ်ပှၤလၢအတဘူၣ် ဒ်သိးအမ့ၢ်တဘါလီၤအမိၢ်ပၢ်ဘၣ်န့ၣ် အကဲကျီၢ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် နတူၢ်ဘၣ် ပတူၢ်ဘၣ်တမုာ်ယဲဘၣ်, နာ်က့အီၤဒီး ကစၢ်ယ့ၣ်ၡူးခရံာ်တဲပှၤနီၤ, ပကဘၣ် အဝဲပတဘၣ်ကွၢ်တၢ်ဆူပျီၢ်ခံဘၣ်နီၤ, ဘၣ်ကွၢ်တၢ်ဆူမဲာ်ညါလီၤ. အဃိသတးန့ၣ် နပိာ်ကစၢ်ယ့ၣ်ၡူးခရံာ်ခံန့ၣ် တၢ်ကီတၢ်ခဲတၢ်နးတၢ်ဖှီၣ်ကဘၣ်ပှၤလီၤ. ဘၣ်ဆၣ်ဒီးပကဘၣ်ပာ်ပသးခုတလ့ၢ် ဒီးကွၢ်တၢ်ဆူပမဲာ်ညါလီၤ. ပတကွၢ်တၢ်ဆူပလီၢ်ခံဘၣ်နီၤ, အဝဲပကကွၢ်သကိးတၢ်ဆူပမဲာ်ညါနီၤ, ဒီးပကထံၣ်ဘၣ်ပှၤလၢအပိာ်ကစၢ်ယ့ၣ်ၡူးခရံာ်ခံတဖၣ် ပှၤလၢအအိၣ်ဒီးတၢ်နာ်လၢအဂၢၢ်ကျၢၤ, ဒီးပိာ်မုၣ်သ့ၣ်တဖၣ်အိၣ်အါဂၤနီၤ. အဝဲ မၢ်ကူးအဆၢဒိၣ် 15 အဆၢဖိ 40 တုၤလၢ 41 န့ၣ်, ဒီးပှၤပိာ်မုၣ်လၢအကွၢ်သကွံာ်တၢ်တနီၤအိၣ်ဝဲလီၤ. နီၢ်မၤရံမၤကဒၤလ့ၤ ဒီးစီၤယၤကိာ်သးစၢ်, စီၤယိၤၡ့အမိၢ်နီၢ်မၤရံ, ဒီးနီၢ်ၡၤလိာ်သ့ၣ်တဖၣ် အိၣ်ဝဲလၢအကျါ, ဒီးဖဲယ့ၣ်ၡူးအိၣ်တ့ၢ်လၢကၤလံၤလါန့ၣ်လီၤ. ကၤလံၤလါန့ၣ် အဝဲသ့ၣ်တဖၣ်ပိာ်ခရံာ်အခံ, ဒီးမၤတၢ်ခ့တၢ်ပှၤတၢ်မၤ, ဒီးပိာ်မုၣ်အဂၤလၢအဟဲလၢအဟဲပိာ်အခံဆူယရူၤၡလ့ၣ် အိၣ်ဝဲစ့ၢ်ကီးလီၤ. ဒီးအဝဲသ့ၣ်တဖၣ်မ့ၢ်ပှၤလၢအအိၣ်ဒီးတၢ်နာ်, ဒီးအိၣ်ဒီးတၢ်သူၣ်ဒူသးဒူလၢအပိာ်ကစၢ်ယ့ၣ်ၡူးခရံာ်ခံလီၤ. ဒီးအဝဲသ့ၣ် ပိာ်ကစၢ်ယ့ၣ်ၡူးခရံာ်ခံတုၤလၢ ပှၤပျၢ်ထီၣ်ကစၢ်ယ့ၣ်ၡူးခရံာ်လၢထိၣ်စုညါအလိၤလီၤ. ဒီးအဝဲ နမ့ၢ်ကွၢ်ဖဲမုၢ်တနၤဖဲတၢ်ဖီၣ်ကစၢ်ယ့ၣ်ၡူးခရံာ်အလီၢ်ခံန့ၣ် အပျဲၢ်ဘီၣ်သ့ၣ်တဖၣ်, အပျဲၢ်ဘီၣ်ဘိးဘိးလၢပိာ်ကစၢ်ယ့ၣ်ၡူးခရံာ်ခံသ့ၣ်တဖၣ်န့ၣ် အဝဲ သူၣ်ပျံၤသးဖုးတၢ်ဒီးတပိာ်လၢကစၢ်ယ့ၣ်ၡူးခရံာ်ခံဘၣ်. ဒီး နမ့ၢ်ကွၢ်မ့မ့ၢ်ပိာ်မုၣ်နီၤ, ပိာ်မုၣ်အဝဲသ့ၣ်အတၢ်နာ်လၢအတၢ်ပိာ်ကစၢ်ယ့ၣ်ၡူးခရံာ်ခံန့ၣ် အသးယတူၢ်ဘၣ်တဂၤနီၤ, တၢ်လၢပိာ်မုၣ်န့ၣ် အသးဖးဒိၣ်ညါ, အဝဲ နမ့ၢ်ကွၢ်လံာ်စီဆှံပူၤ နီၢ်ဒဘိရၤမ့ၢ်ဂ့ၤ, နီၢ်အံၣ်စတၢ်မ့ၢ်ဂ့ၤ, အဝဲသ့ၣ်န့ၣ် အသူၣ်ဒူသးဒူ ဖဲပိာ်ခွါမၤတၢ်တဘူၣ်လၢၤဘၣ်အလီၢ်န့ၣ် အဝဲသ့ၣ်ဟံးထီၣ်ဝဲ, ပိာ်ဝဲဒၣ်, အဝဲမၤတၢ်ခ့တၢ်ပှၤတၢ်မၤ, ဒီးမၤထူၣ်ဖျဲးထီၣ်ပှၤဂီၢ်မုၢ်, ဒီးဒ်သိးပမိၢ်သ့ၣ်တဖၣ်အဒိလၢယဂီၢ်တဂၤနီၤ, အဝဲသ့ၣ်အသးဒူလီၤ, အဝဲသ့ၣ်အိၣ်ဖျဲၣ်ထီၣ်ပှၤ, ဟံးထီၣ်ပှၤ, ဒီးအဝဲသ့ၣ် ယကွၢ်ယၤတဂၤနီၤ, ပိာ်မုၣ်သ့ၣ်တဖၣ်န့ၣ် အသးဖးဒိၣ်ညါ, ပိာ်မုၣ်လၢအသးဒူန့ၣ်နီၤ, အဝဲသ့ၣ်တကဒံကဒါဘၣ်, အဝဲသ့ၣ်ကွၢ်တၢ်လိၤလိၤ ဒီးအိၣ်ဒီးတၢ်နာ်လီၤ. ဒီးပကထံၣ်ဘၣ်လၢအဝဲ ကစၢ်ယ့ၣ်ၡူးခရံာ် ဖဲလၢပှၤဖီၣ်န့ၣ် အဝဲအပျဲၢ်ဘီၣ်သ့ၣ်တဖၣ်တပိာ်လၢၤခံဘၣ်. ဘၣ်ဆၣ်ဒီးအဝဲ စီၤပ့းတရူး သ့ၣ်နီၣ်ထီၣ်က့ၤ စီၤပ့းတရူး အဝဲမးသဲ 26, 33, 35 န့ၣ် အဝဲတဘျီအဝဲတဲဝဲကစၢ်ယ့ၣ်ၡူးခရံာ်လၢ ကစၢ်ယ့ၣ်ၡူးခရံာ်ဧၢ, ဖဲနလဲၤန့ၣ် ယကလဲၤလီၤ, ဖဲနအိၣ်န့ၣ် ယကအိၣ်လီၤ, ယ ready လံ, ယကသံဃုာ်မူဃုာ်ဒီးနၤ, ယတသမၢနၤဘၣ်, နကလဲၤလၢဃိာ်ပူၤဧါ, နကလဲၤလၢတၢ်သံပူၤဧါ, အဝဲယကလဲၤဃုာ်ဒီးနၤလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲအီၤ စီၤပ့းတရူး အဝဲ တချုးလၢဆီဖါအိၣ်သၢဘျီဘၣ်န့ၣ် နကသမၢယၤလီၤ. အဟါ ယတသမၢနၤဘၣ်, ယကပိာ်နခံတုၤလီၤတီၤလီၤလီၤ, ဘၣ်နီတမံၤဘၣ်. ဒီးနမ့ၢ်ကွၢ်က့ၤဖဲ အဝဲလူၤကၣ်အဆၢဒိၣ် 22, 33 န့ၣ် အဝဲမ့ၢ်ပှၤတဂၤလၢအသမၢခရံာ်, အဝဲ ဖဲလၢပှၤဖီၣ်ကစၢ်ယ့ၣ်ၡူးခရံာ်ဝံၤဒီးပှၤတဲအီၤ, ပှၤတဂၤအံၤ လၢညါန့ၣ် အပိာ်ကစၢ်ယ့ၣ်ၡူးခရံာ်ခံတမ့ၢ်ဧါ. သးတသ့ၣ်ညါဘၣ် ပှၤတဂၤအံၤ ကစၢ်ယ့ၣ်ၡူးခရံာ်သးတသ့ၣ်ညါဘၣ်, သးတကဲပျဲၢ်ဘၣ်နီၤ. အဃိသတးန့ၣ် အဝဲသမၢကွံာ်ကစၢ်ယ့ၣ်ၡူးခရံာ် စ့စ့လီၤနီၤ. တၢ်ထံၣ်အဝဲ ထံၣ်အဝဲဘၣ်ယိၣ်ဝဲဒၣ်လၢပှၤက အဝဲကဘၣ်တၢ်စံၣ်ညီၣ်ဒ်သိး ကစၢ်ယ့ၣ်ၡူးခရံာ်နီၤ. အဝဲတဘျီခါအဝဲကတဲလၢ အဝဲတသမၢကစၢ်ယ့ၣ်ၡူးခရံာ်ဘၣ်, ဘၣ်ဆၣ်ဒီးလၢခံဒီးအဝဲသမၢကစၢ်ယ့ၣ်ၡူးခရံာ်လီၤ. နာ်က့စီၤပ့းတရူးအတၢ်သမၢကစၢ်ယ့ၣ်ၡူးခရံာ်ဝဲန့ၣ် အဝဲတုၤမ့ၢ်လၢအသ့ၣ်ညါလီၤသးဘျီန့ၣ် အဝဲဟ့ၣ်လီၤက့ၤသးလၢ ကစၢ်ယွၤ ကစၢ်ယ့ၣ်ၡူးခရံာ်တၢ်သးခုကစီၣ်အဂီၢ်လၢာ်လၢာ်ဆ့ဆ့လီၤ. အဝဲ နမ့ၢ်ကွၢ်ဆူမဲာ်ညါနီၤ, အဝဲစီၤပ့းတရူး တမ့ၢ်ထဲစီၤပ့းတရူးတဂၤဘၣ်, အပျဲၢ်ဘီၣ်အဂုၤအဂၤသ့ၣ်တဖၣ် သမၢကစၢ်ယ့ၣ်ၡူးခရံာ်လီၤ. ပျဲၢ်ဘီၣ် 12 ဂၤအကျါနီၤ, ဖဲပှၤဖီၣ်ကစၢ်ယ့ၣ်ၡူးခရံာ်ဆၢကတီၢ်န့ၣ် အဝဲသ့ၣ်န့ၣ်ဃ့ၢ်ကွံာ် ကွၢ်ထွဲက့ၤတၢ်လၢအယံၤ ဒီးအိၣ်ခူသူၣ်ဝဲဒၣ်, ဒီးဘၣ်အိၣ်ခူသူၣ်ဝဲဒၣ်လီၤ. ခီဖျိလၢ အဝဲဘၣ်ယိၣ်ဝဲဒၣ်လၢပှၤသုးဖိသ့ၣ်တဖၣ် ဒီးကဖီၣ်ဝဲဒၣ်အီၤစ့ၢ်ကီးလီၤ. ဖဲန့ၣ် ပမ့ၢ်ကွၢ်က့ၤပှၤလၢအပိာ်ကစၢ်ယ့ၣ်ၡူးခရံာ်ခံတုၤလၢအကတၢၢ် လၢကစၢ်ယ့ၣ်ၡူးခရံာ်အစိၤနီၤ, အိၣ်ဒၣ်ပိာ်မုၣ်သ့ၣ်တဖၣ်လီၤ. အဃိသတးန့ၣ် ပိာ်မုၣ်သ့ၣ်တဖၣ် အတၢ်နာ်ဆူၣ်မး, တၢ်နာ်ဂၢၢ်ကျၢၤမး, ဒီးတၢ်ခါဒုးပဖးလံ, လူၤကၣ် နာ်က့ဖဲမးသဲ 16:24, တုၤနုၤတစု ယ့ၣ်ၡူးစံးဘၣ်အပျဲၢ်ဘီၣ်, ပှၤမ့ၢ်မိၣ်ပိာ်အသးလၢယခံတဂၤန့ၣ် မ်ညိကွံာ်သးဒၣ်ဝဲ ဒီးဟံးထီၣ်ထူၣ်စုညါ ဒီးပိာ်ယခံတက့ၢ်. တၢ်ဟံးထီၣ်ထူၣ်စုညါ မ့ၢ်အဝဲကစၢ်ယ့ၣ်ၡူးခရံာ်တဲဒၣ်ဝဲန့ၣ် လၢပှၤရိမ့ၤအစိၤန့ၣ် အဝဲပှၤလၢအယိးထီၣ်ထူၣ်စုညါတဂၤ ပှၤတဂၤလၢအတၢ်ကမၣ်လၢကဘၣ်တၢ်မၤသံအီၤ ကဘၣ်ယိးထီၣ်ဝဲဒၣ်ထူၣ်စုညါ တုၤလၢတၢ်မၤသံအလီၢ်တစုလီၤ. အဝဲသ့ၣ်န့ၣ် ကဘၣ်ယိးထူၣ်စုညါတုၤလၢတၢ်စံၣ်ညီၣ်ဒီးတၢ်မၤသံအီၤတစုလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤလၢအဟံးထီၣ်ထူၣ်စုညါဒီးပိာ်ယခံန့ၣ် မ့ၢ်ဝဲအဝဲ ပကဘၣ်ဟံးထီၣ်ထူၣ်စုညါလၢအဝဲပတၢ်ကီတၢ်ခဲ ပတၢ်လဲၤခီဖျိ တုၤလီၤလၢပကဘၣ်ပာ်တ့ၢ်ကွံာ်ပသးသမူလၢကစၢ်ယ့ၣ်ၡူးခရံာ်အဂီၢ်တစုလီၤ. အဝဲကစၢ်ယ့ၣ်ၡူးခရံာ်အထူၣ်စုညါလၢ ပယိးဝဲန့ၣ် အအိၣ်ဒီးအလုၢ်အပှ့ၤ, အအိၣ်ဒီးအဝဲ reward လၢလၢပှဲၤပှဲၤ လၢပခါဆူညါအဂီၢ်လီၤ. အဝဲလီၣ်ဖျါ 2:10 နီၤ, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိနဲလၢနကလုၢ်တီတုၤနသံတက့ၢ်, ဒီးခံနၤလၢတၢ်မူအခိၣ်သလုးလီၤ. အဝဲန့ၣ်တၢ်ယိးဝဲဒၣ်ထူၣ်စုညါန့ၣ် အိၣ်ဒီးခိၣ်သလုးလၢ ကစၢ်ယွၤ ကတဲာ်ကတီၤန့ၢ်ပှၤ လၢအဝဲပှၤလၢအကြၢးဒီးခိၣ်သလုးသ့ၣ်တဖၣ် ဘၣ်ယိးထူၣ်စုညါ တုၤလၢအကတၢၢ်, တုၤလၢပသးသမူကတၢၢ်လီၤ. ဒီးပက ထူၣ်စုညါလၢပယိးအီၤ, အဝဲမ့ၢ်တုၤလၢကျဲတဝာ်, ပမ့ၢ်တပိာ်လၢကစၢ်ယ့ၣ်ၡူးခရံာ်ခံဘၣ်, ပမ့ၢ်တၢၢ်ကွံာ်ပထူၣ်စုညါဒီး ဝဲန့ၣ် ခိၣ်သလုးလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ် တမ့ၢ်လၢပဂီၢ်လၢၤဘၣ်. ကကဲ အဝဲပတၢ်အိၣ် ပတန့ၢ်ဘၣ်ခိၣ်သလုး reward ဝဲလၢၤဘၣ်. အဝဲပကထံၣ်မှံစးကွၢ်နီၤ, အဝဲကစၢ်ယ့ၣ်ၡူးခရံာ် ယိးထူၣ်စုညါနီၤ, တဘျီလၢနၤဒီးယၤအဂီၢ် ပှဲၤထီၣ်တၢ်ဆီၣ်လီၤသူၣ်ဆီၣ်လီၤသး စးထီၣ်လၢအခီၣ်ထံးတုၤလၢအကတၢၢ်လီၤ. ဒီးကစၢ်ယ့ၣ်ၡူးခရံာ်ယိးထူၣ်စုညါဝဲအံၤနီၤ, အဝဲတမ့ၢ်လၢအတၢ်ဒဲးဘးဘၣ်, ဘၣ်ဆၣ်ဒီးခီဖျိလၢအတၢ်အဲၣ်ပှၤ, ဒီးအဝဲလဲလိာ်ပတၢ်ဒဲးဘး, အဝဲလဲလိာ်ကွံာ်ဝဲဒၣ်, ဒီးအဝဲယိးထီၣ်ဝဲဒၣ်ထူၣ်စုညါ, ဒီးကစၢ်ယ့ၣ်ၡူးခရံာ်ယိးထူၣ်စုညါတပာ်လီၤဝဲဒၣ်ဘၣ်, ဒီးလဲၤဝဲဒၣ်တုၤလၢတၢ်ကတၢၢ်, ဒီးလၢထူၣ်စုညါဝၢ်ဘးခီန့ၣ် အဝဲအိၣ်ဒီးတၢ်မၤနၢၤ လၢတၢ်ဂဲၤမၤနၢၤတၢ်သံ, ဒီးအဝဲကဲထီၣ်စီၤပၤလၢပှၤခဲလၢာ်အဂီၢ်. အဃိသတးန့ၣ် ကစၢ်ယ့ၣ်ၡူးခရံာ်မ့ၢ်ယိးထူၣ်စုညါ တကုာ်တကျီဒီး လၢအဂီၢ်နာ်က့ reward တအိၣ်ဘၣ်. နာ်က့ခီဖျိလၢကစၢ်ယ့ၣ်ၡူးခရံာ်ယိးထူၣ်စုညါ တုၤလီၤတီၤလီၤ ဒီးတပာ်လီၤဘၣ်, ဒီးကွၢ်ဝဲဒၣ်ထူၣ်စုညါဝၢ်ဘးခီ, ဒီးအိၣ်ဒီးတၢ်မၤနၢၤလီၤ. အဃိသတးန့ၣ် တနံၤညါအံၤ အဝဲပတၢ်မၤလိဒုး ဝံၤဝဲဖဲလီၤ. ယနာ်လၢ အဝဲပတၢ်ပိာ်ကစၢ်ယ့ၣ်ၡူးခရံာ်အခံ ပကသ့ၣ်နီၣ်ထီၣ်က့ၤ အဝဲတၢ်ပိာ်ကစၢ်ယ့ၣ်ၡူးခရံာ်အခံဒုး တမ့ၢ်တၢ်လၢအဘီၣ်ဘၣ်, မ့ၢ်တၢ်လၢအကီ, ဘၣ်ဆၣ်ဒီးပကဘၣ်ပာ်သးဂၢၢ်ဂၢၢ် ဒီးပကဘၣ်အိၣ်ဒီးတၢ်နာ်လၢအဂၢၢ်ကျၢၤ, ဒီးမုၢ်တနံၤ တၢ်လၢပ ထူၣ်စုညါလၢပယိာ်သ့ၣ်တဖၣ် ကစၢ်ယွၤဟံးက့ၤပှၤရံးဘိးလၢအစုထွဲတခီန့ၣ်လီၤ. မ်အဝဲကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤ မိၢ်ပၢ်ခိၣ်နၢ်သရၣ်သမါလၢပှၤလၢအဒိကနၣ်သ့ၣ်တဖၣ်ကိးဂၤဒဲးန့ၣ်တက့ၢ်. အၤမ့ၣ်, တၢ်ဘျုး. တၢ်ဘျုးလီၤ. လၢတၢ်သံကွၢ်စံးဆၢနီၤ, တၢ်သံကွၢ်စံးဆၢမ့ၢ်အိၣ်ဒီးသံကွၢ်သ့နီၤ. ဖဲအံၤန့ၣ်န့ၣ် ယတဲတစဲးဖိ တၢ်ပိာ်ခရံာ်အခံ, ပှၤမ့ၢ်တသ့ၣ်ညါကစၢ်ယ့ၣ်ၡူးခရံာ်ပိာ်ခရံာ်အခံတသ့ဘၣ်. အဲနီၣ်ဂံၢ်တၢ knowing ပကဘၣ်သ့ၣ်ညါခရံာ်ဘၣ်. ပှၤတနီၤန့ၣ် knowing about God, knowing about Jesus, ပှၤတနီၤန့ၣ်သ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်, ပှၤသ့ၣ်တဖၣ်အံၤန့ၣ် ပိာ်ခရံာ်အခံတစိာ်ဖိလီၤမၢ်လီၤ. နာ်က့မ့ၢ်ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်နီၢ်နီၢ် knowing Jesus, ပှၤသ့ၣ်တဖၣ်န့ၣ် ပကိးလၢ intimacy အိၣ်ဒီးတၢ်ရ့လိာ်သးလၢအဘူးဘူးတံၢ်တံၢ်သ့ၣ်တဖၣ်န့ၣ်န့ၣ် တၢ်ပိာ်ခရံာ်အခံန့ၣ် အိၣ်ဒီးတၢ်အုၣ်သး အိၣ်ဒီးတၢ်လီၤလး, အိၣ်စ့ၢ်ကီးဒီးတၢ်လီၤကမၢကမၣ်လၢကစၢ်မၤတၢ်ဒီးအပူၤ တခါ, ဒီး ပမ့ၢ်တသ့ၣ်ညါကစၢ်ခရံာ်လၢ personally န့ၣ်န့ၣ် ပပိာ်ခရံာ်အခံဒုးတမ့ၢ်ကဝးဘၣ်. ပကထံၣ်ဘၣ် ယူဒၤအံၣ်စကၤရံးန့ၣ် ပိာ်ခရံာ်အခံလီၤ. 3 နံၣ်တီၢ်ပူၤန့ၣ်ဘူးလီၤ. နာ်က့ဒီး မ့ၢ်ပှၤလၢသ့ၣ်ညါကစၢ်ယ့ၣ်ၡူးခရံာ်မၤတၢ်လီၤလးအဂ့ၢ်အကျိၤသ့ၣ်တဖၣ်, နာ်က့ဒီး အဝဲန့ၣ် closeness တၢ်ဘူးဘူးတံၢ်တံၢ်ကစၢ်ယ့ၣ်ၡူးခရံာ်အတအိၣ်ဘၣ်. နမ့မ့ၢ်စီၤပ့းတရူးန့ၣ် ပိာ်လီၤတဲာ်က့ၤ လီၤတိၢ်က့ၤ, လံာ်ဘၣ်ကစၢ်ယ့ၣ်ၡူးခရံာ်က့ၤ, သမၢဘၣ်ကစၢ်ယ့ၣ်ၡူးခရံာ်က့ၤ, နာ်က့ဒီးအဝဲအိၣ်ဒီး come back တၢ်ဟဲက့ၤကဒါလၢကစၢ်ယ့ၣ်ၡူးခရံာ်အအိၣ်န့ၣ် ဟ့ၣ်ကဒါက့ၤအီၤလၢ ကစၢ်ယ့ၣ်ၡူးခရံာ်လီၣ်ဖျါထီၣ်က့ၤအသး, ဒီးကစၢ်ယ့ၣ်ၡူးခရံာ်ဟ့ၣ်က့ၤအီၤတၢ်ခွဲးတၢ်ယာ်, အဃိဒီးယထံၣ်လၢအဝဲမ့ၢ်ပှၤလၢသ့ၣ်ညါကစၢ်ယ့ၣ်ၡူးခရံာ်, အဃိဒီးတၢ်တမံၤယထံၣ်လၢ requirement တၢ်ပိာ်ခရံာ်အခံဒီးပကဘၣ်သ့ၣ်ညါခရံာ်လီၤတံၢ်လီၤဆဲးဒ် ပမုၢ်ကစီၣ်ပသရၣ်မုၣ်သိၣ်လိဘၣ်. ခံခါတခါန့ၣ် ယရတဲလၢ ပိာ်ခရံာ်အခံန့ၣ် ပဘၣ်နာ်ခရံာ်နီၤ. ကစၢ်ယ့ၣ်ၡူးခရံာ်မၤတၢ်လီၤလးန့ၣ် ပှၤပိာ်အခံဒီဒူၣ် လၢအဲၣ်ဒိးထံၣ်တၢ်လီၤလး လၢအဲၣ်ဒိးအီၣ်ဘၣ်တၢ်အီၣ် လၢအဲၣ်ဒိးထံၣ်တၢ်ကမၢကမၣ်သ့ၣ်တဖၣ်လီၤ. နာ်က့ဒီး အတၢ်နာ်အီၤတဒိၣ်ဘၣ်. အဃိဒီး အမ့ၢ်သ့ၣ်န့ၣ် အိၣ်ဒၣ်တၢ်ပိာ်ခရံာ်အခံ, နာ်က့ဒီးတမ့ၢ်လၢအနာ်ခရံာ်ဘၣ်. လၢကဒိးန့ၢ်ဘၣ်ဝဲဒၣ် personal gain လၢကထံၣ်ဘၣ်တၢ်လီၤလးလၢကအီၣ်ဘၣ် ကဒိးန့ၢ်ဘၣ်အနီၢ်ကစၢ်အတၢ်သးမံအီၤပိာ်ခရံာ်အခံ, နာ်က့လၢခံကတၢၢ်န့ၣ်မ့ၢ်ပှၤလၢ ဟးဖျိးလီၤမး. ဒီးယအဲၣ်ဒိး supplement အါထီၣ်ဖဲဒၣ်န့ၣ် တၢ်ပိာ်ခရံာ်အခံန့ၣ် တၢ်တမံၤဒ်တၢ်သ့ၣ်ညါခရံာ်ကဘၣ်အိၣ် လၢ very personally လၢနီၢ်ကစၢ်လီၤ. ဒီးခံခါတၢ်ပိာ်ခရံာ်အခံန့ၣ်န့ၣ် လိၣ်ဘၣ်စ့ၢ်ကီးဒီးတၢ်နာ်ခရံာ်နီၢ်နီၢ်လီၤ. တၢ်နာ်ဟဲလၢတၢ်နၢ်ဟူလီၤမးနီၤ. တနံၤညါဒ်မ့ၢ်တၢ်ဆိၣ်ဂ့ၤဆိၣ်ဝါလၢ ပနၢ်ဟူဘၣ်စ့ၢ်ကီးတၢ်ပိာ်ခရံာ်အခံ, ပဝဲတနီၤပကပိာ်ခရံာ်အခံ ကအိၣ်ဝဲဒၣ်အနံၣ်လၢအဆံလံ, ပဝဲတနီၤမ့ၢ်ကအိၣ်ဝဲဒၣ် အနံၣ် 20 ကအိၣ် 30 ကအိၣ်လံ. ဒီးပတၢ်ပိာ်ခရံာ်အခံ ပမ့ၢ်ကဒ်တဲဝဲဒၣ်အဒိလၢ အနီတဂၤအံၤန့ၣ်န့ၣ် တၢ်အံၤပမ့ၢ်လဲၤခီဖျိဘၣ် situation ယဲန့ၣ်မ့ၢ်ပကမၤဒ်လဲၣ်. မ့ၢ်လီၤဖဲခိၣ်ဘၢဘီပၢၢ်လီၤဆၢကတီၢ်န့ၣ် ယလဲၤတၢ်သးခုကစီၣ်လၢမဲာ်ပျဲတိၤန့ၣ်န့ၣ် ဟံၣ်ကိးဘ့ၣ်ဒဲးန့ၣ် တၢ်တမံၤကဘၣ်အိၣ်ဝဲဒၣ်ဒီး ဖယါစ့ၣ်မ့ၢ်တအိၣ်ဒၣ်က့ၤ ကဘၣ်အိၣ်ဝဲဒၣ်ဒီး ဗုဒ္ဓဘာသာ DKB အ calendar ပာ်ဃုာ်ဒီးဃိာ်အဂီၢ်, ခံခါတခါန့ၣ်န့ၣ် ဟံၣ်ကိးဘ့ၣ်ဒဲးကဘၣ်အိၣ်ဒီး PC ဖုထ့ၣ်မးအဂီၢ်, ဟံၣ်သၢ ဒီးသၢခါတခါန့ၣ် ကဘၣ်အိၣ်စ့ၢ်ကီးဝဲဒၣ်ဒီး အဝဲ KNU အ calendar, နကဲပှၤခရံာ်ဖိ တကဲပှၤခရံာ်ဖိ calendar သၢဘ့ၣ်မ့ၢ်တအိၣ်န့ၣ်န့ၣ် ပှၤပာ်လၢတမၤဃုာ်တၢ်ဘၣ်, ပှၤပာ်လၢတၢ်ဘံၣ်မဲာ်, အန့ၣ် ပှၤမၤဆါရၤမး, ဒီးယထံၣ်လၢ situation သ့ၣ်တဖၣ်အိၣ်စ့ၢ်ကီးဘၣ်နီၤ, ဒီးတဂီၤညါအံၤဒ်ကစၢ်ကလုၢ်ကထါကတိၤဒီးပှၤလၢ ပှၤပိာ်ခရံာ်အခံ အလၢလၢပှဲၤပှဲၤ, ဒီးအကတၢၢ်န့ၣ်န့ၣ် အိၣ်စ့ၢ်ကီးဒီး ခိၣ်သလုးနၤ, အိၣ်စ့ၢ်ကီးဒီးခိၣ်သလုး, ခီပညီပပိာ်ခရံာ်အခံဒ်လါလဲတအိၣ်ဘၣ်, ပပိာ်ခရံာ်အခံဒ် ပတဒိးန့ၢ်ဘၣ်ဝဲဒၣ် အဝဲန့ၣ်ကိးလါဒီးတၢ်ဟဲနုာ်ဘၣ်. နာ်က့ဒီး အဝဲပကစၢ်ယွၤဟ့ၣ်ပှၤဟ့ၣ်တၢ်ဆံးဆံးဖိတသ့ဘၣ်. အဝဲပကစၢ်ယွၤဟ့ၣ်တၢ်န့ၣ် ဟ့ၣ်တၢ်လၢ skill တသ့ဘၣ်. အဝဲပကစၢ်ယွၤန့ၣ် more than skill, more than တၢ်လၢပထံၣ်အီၤသ့, ဒီးဟ့ၣ်ပှၤခိၣ်တလုာ်လီၤ. အဃိဒီးအဝဲန့ၣ်မ့ၢ်ပဝဲပှၤခရံာ်ဖိ ဒီးပဝဲလၢပိာ်ခရံာ်အခံသ့ၣ်တဖၣ် ပတၢ်မုၢ်လၢ် ဒီးပဖီတၢၣ်လီၤ. နာ်က့မ့ၢ်ပိာ်တဖှံတဝၢ်ဒီး ခိၣ်တလုာ်တၢ်မူဝဲန့ၣ်ဒီး တမ့ၢ်ကမ့ၢ်လၢပဂီၢ်လၢၤဘၣ်. ဒီးတဂီၤညါအံၤန့ၣ်မ့ၢ်စ့ၢ်ကီး ကစၢ်ယွၤဒုးထံၣ်က့ၤပှၤလၢ ယကိးနၤ, ယကတဲာ်ကတီၤန့ၢ်နၤ လၢတၢ်ဘၢၣ်စၢၤန့ၣ် ယအိၣ်ဒီးယ promise, ဒီးအကတၢၢ်န့ၣ် ယအိၣ်စ့ၢ်ကီးယ crown လၢနဂီၢ်လီၤ. အန့ၣ်မ့ၢ်လၢကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ remind က့ၤပှၤလီၤ. ဒီးပဝဲပှၤဂၤစ့ၢ်ကီး ပတဲသကိးသ့ လၢတၢ်မၤလိတခါ ယအဲၣ်ဒိးသံကွၢ်တခါ, ယအဲၣ်ဒိးသံကွၢ်မး ယအဲၣ်ဒိးမၤလီၤတံၢ်က့ၤ, အဝဲ တၢ်အိၣ်ဖှိၣ်သရၣ်အိၣ်တဂၤ အဝဲလီၢ်ကဝီၤတၢ်ခွဲးတၢ်ယာ်လၢလီၢ်ကဝီၤကီၢ်ကၠီၣ်တဲၣ်တၢ်ဂီၤဝါ, အဝဲကဲတၢ်အိၣ်ဖှိၣ်သရၣ်, ဒီးလဲၤလၢန့ၢ်ဘၣ်ဝဲလံ ကဘၣ်လဲၤဒိတၢ်ဂီၤ, ဒီးလဲၤလၢရူဟီန့ၣ် အဝဲအလံာ်ခိၣ်ဆၢၣ်အထံးအခံဟီန့ၣ်လၢပှၤဘိး ပှၤထီၣ်သ့ၣ်ပှၤအီၣ်ဃဲၤဒုးန့ၣ်လၢ ပှၤကစၢၢ်ခိၣ်ဒုးန့ၣ် ပှၤဘိးဒါ ဒီးလဲၤလၢရူဒီးကဒိတၢ်ဂီၤလီၤန့ၣ် ပှၤစံးအီၤ န ศาสนาคริสต์ မ့ၢ် ศาสนาพุทธ လဲၣ်. အဝဲကဲဝဲတၢ်အိၣ်ဖှိၣ်သရၣ်လၢအကွၢ်တၢ်အိၣ်ဖှိၣ်နီၤ, တဲလီၤအသးလၢ ศาสนาพุทธ အန့ၣ် မ့ၢ်ပှၤတဂၤလၢအဆါလီၤကွံာ်ခရံာ်မ့ၢ်သမၢခရံာ်လဲၣ်. ယအဲၣ်ဒိးမၤလီၤတံၢ် Hello ဖု, ဖုလၢနတဲဝဲဒၣ် တၢ်ဆါလီၤခရံာ်ဒီးလၢတၢ်သမၢကွံာ်ခရံာ်န့ၣ် အခီပညီဒ်လဲၣ်ဖု, အဖု အလီၤဆီလၢဖုဂီၢ်အလီၤဆီဒ်လဲၣ်ဖု. အခီပညီန့ၣ် သမၢခရံာ်ဟီန့ၣ် ဒ်သိးစီၤပ့းတရူးသမၢဝဲ တဆါလီၤဝဲဘၣ်န့ၣ်ဧါ. မ့မ့ၢ်ပှၤဆါလီၤအီၤခရံာ်ဟီန့ၣ် အဝဲကဲပှၤခရံာ်ဖိ ကဲတၢ်အိၣ်ဖှိၣ်သရၣ်, ဒီးအဝဲတဲဝဲလၢသးမ့ၢ်ပှၤဘိးဒါဖိလီၤန့ၣ်, လီၤတဲာ်လီၤဂာ်ဘၣ်ယၤဒ်သိးဒီး ဆါလီၤအီၤကွံာ် ကစၢ်ယ့ၣ်ၡူးခရံာ်လၢအနာ်ဝဲတဂၤလီၤလီၤလီၤ လီၤဂာ်ဒ်န့ၣ်, မ့ၢ်လီၤတံၢ်ဧါ လီၤတံၢ်ဧါ မ့ၢ်အဲၣ်ဒိးသ့ၣ်ညါ. သရၣ်ကဟ့ၣ်ပှၤတၢ်စံးဆၢဒ်လဲၣ်. မ့ၢ်မ့ၢ်, သရၣ်မံၤအီၤဒ် အဂၤစ့ၢ်ကီးပတဲသကိးသ့မ့ၢ်. နဘၣ်စံးဆၢ, စံးဆၢလၢနၤ. အဝဲဖုနတၢ်သံကွၢ်တခါအံၤ ယဆိကမိၣ်ဖုနီတဘျီဘၣ်. ကညီ လီၤပျံၤယံၤဘၣ်နီၤ, အဝဲမ့ၢ်ဝဲဒၣ်လၢပှၤမၤတၢ်ခုကစီၣ် တၢ်တမ့ၢ် ထးမဒါဖိတဂၤလၢတၢ်အိၣ်ဖှိၣ်သရၣ်ကွၢ်ထွဲသိလံဒီး မၤဝဲဒ်န့ၣ်န့ၣ် အတနၢ်ပၢၢ်ယိၤကျိာ်ဒ်မ့ၢ်ပျၢ်လဲၣ်နီၤဖုနီၤ. အဃိန့ၣ် အဃိဒီး အနၢ်ပၢၢ်ဝဲလီၤတံၢ်လီၤဆဲးလီၤ. အဃိန့ၣ်မ့ၢ် သ့ၣ်ညါဝဲလီၤတံၢ်လီၤဆဲးလၢ သးမ့ၢ်တဲလီၤသးစးလၢ ပှၤဘျၢထံခရံာ်ဖိန့ၣ် ဘၣ်တဘၣ် အလံာ်ခိၣ်ဆၢၣ်ပူၤအမိၢ်အပၢ်အိၣ်လၢ ศาสนาพุทธ မ့ၢ် အိၣ်လၢပှၤဘါသီခါအဃိန့ၣ် ဘၣ်ယိၣ်လၢတန့ၢ်တၢ်ခွဲးတၢ်ယာ်လၢတန့ၢ်ဒိတၢ်ဂီၤလၢၤဘၣ်အဃိန့ၣ် ဝဲတဲလီၤသးလၢ ศาสนาพุทธ ဒ်သိးအလံာ်ခိၣ်ဆၢၣ်အသိး ဒ်န့ၣ်မ့ၢ်. ယကတဲလၢ မ့ၢ်ပကတဲဒ်လဲၣ်, ပကတဲလၢဆါလီၤအီၤ မ့ၢ်သမၢအီၤလဲၣ်. နာ်က့ဒီးပကက့ၤကွၢ်က့ၤအီၤဒ်န့ၣ် မ့မ့ၢ်လၢ စီၤပ့းတရူးဒုးပှၤန့ၣ် သမၢကစၢ်ယ့ၣ်ၡူးခရံာ်, ဒ်ပသ့ၣ်ညါအသိး ပှၤန့ၣ်သမၢကစၢ်ယ့ၣ်ၡူးခရံာ်, ဒီးစီၤပၤတချုးအိၣ်န့ၣ်န့ၣ် အဝဲတဲယတသ့ၣ်ညါဘၣ် ယတသ့ၣ်ညါဘၣ်. အတၢ်သမၢဝဲန့ၣ်န့ၣ် လၢကဒီသဒၢလီၤက့ၤအသးလၢပှၤထံၣ်ဆံးအီၤ, ကဒီသဒၢလီၤအသးလၢပှၤတဲဆါအီၤ, ခီပညီဝဲဒီးပၢၤဃာ်က့ၤဝဲဒၣ်အ identity အတၢ်မ့ၢ်တၢ်, အဃိသတးဒီးတဲပှၤတဂၤအံၤတသ့ၣ်ညါဘၣ်. နာ်က့လၢခံကတၢၢ်န့ၣ် စီၤပ့းတရူးန့ၣ် အိၣ်ဒီးတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ကၢ်သးလီၤ, ဒီးတၢ်သးဟးဂီၤ မ့မ့ၢ်လၢစီၤယူဒၤအံၣ်စကၤရံးအီၤန့ၣ် ဆါလီၤဝဲပျီပျီလီၤ. ဒီးလၢခံကတၢၢ်စ့ၢ်ကီး အဝဲက့ၤအါက့ၤပှၤအသ့ဒီးလၢတၢ်သူၣ်ကၢ်လီၤသးကၢ်လီၤ ပှၤခံဂၤ အကတၢၢ်အီၤဒ်သိးသိးမ့ၢ်နီၤ. ဒီးမ့မ့ၢ်ဒီး ပမုၢ်ကအဖုတဲဝဲဒၣ်သရၣ်တဂၤအံၤန့ၣ်န့ၣ် အံၤကဲဒီးတဲလၢသမၢမး, သမၢမး, ဆါရၢတဆါဘၣ် သမၢ, ကဲဒီးအဖုတၢ်နၢ်ပၢၢ်, ယဆိကမိၣ်အဖုမ့ၢ်တဲအါထီၣ်ပှၤဒီး ကမ့ၢ်တၢ်လၢလီၤသးစဲဒိၣ်မး, ပမ့ၢ် နကတဲလၢသမၢအီၤဒီး အဝဲကန့ၢ်ဘၣ်တၢ်ခွဲးတၢ်ယာ်အဂီၢ် ကဲလီၤဆါလီၤဝဲက့ၤ, စီၤယဲအံၤ လၢကျိာ်တခါအဖီခိၣ်ဒီးဖု ယဆိကမိၣ်မးတတုၤဘၣ် ခီနကတဲလၢသမၢအီၤဒီးသမၢက့ၤ, နကတဲလၢဆါအီၤဒီး တၢ်နလဲၤပှ့ၤမၤပိာ်တဲာ်ဒီးလၢစ့ဒၣ်, ဆါက့ၤ ယထံၣ်လၢ ခံခါလီၤန့ၣ်န့ၣ် ခံခါလီၤလီၤ မ့ၢ်အိၣ်ဒီး terminology လၢပသုကျိာ်တခါအဖီခိၣ်အရၢကဆီတလဲဧါ, ယထံၣ်ဒီး အ direction န့ၣ်က့ၤဒၣ်တခါဃီလီၤမး သမၢမ့ၢ်ဂ့ၤ ဆါမ့ၢ်ဂ့ၤ အဖီတၢၣ်ဒ်က့ၤဒၣ်တခါဃီလၢ အဝဲကဒိးန့ၢ်ဘၣ် ဘၣ်တၢ်ဂီၤဝါတဘ့ၣ်လီၤမး. ဖုဝံသးစူၤအီလီၤန့ၢ်ဘၣ်နကလုၢ်, မ့ၢ်ဝံၤဒီးတၢ်အိၣ်ဖှိၣ်သရၣ်ဝဲန့ၣ် အက့ၤလၢအတၢ်အိၣ်ဖှိၣ်အပူၤန့ၣ်ဒီး စံၣ်တဲၤတဲလီၤဒီးအုၣ်က့ၤအသးမး, ယမ့ၢ်ပှၤတဂၤလၢအမၤတမုာ်ဘၣ်ကစၢ်ခရံာ်အသးလီၤ. တဲဝဲဒၣ်, ယလီၢ်ကီတၢ်ခွဲးတၢ်ယာ်အဃိဒီး ယလဲၤတဲလီၤယသးလၢပှၤဘိးဒးဖိ, လၢယလဲၤဒိတၢ်ဂီၤဝါအခါန့ၣ်, ဟးအုၣ်က့ၤအသးမး ဟးတဲပျးက့ၤ, ဒီးတဲ မၤသးဒ်သိးဒီး အဝဲပီၢ်ယၢ်လီၤက့ၤသးဒ်စီၤပ့းတရူးအပူၤ, ဘၣ်မ့ၢ်က့န့ၣ် ယဆိကမိၣ်တၢ်ဝဲန့ၣ်တၢ်ပီၢ်ယၢ်မ့ၢ်အိၣ်ဒုး, ယဆိကမိၣ် ကစၢ်ယွၤဒုးတူၢ်လိာ်လီၤ. ဘၣ်မနုၤအဃိန့ၣ်, ဒ်ပသရၣ်စိသနာ်က့န့ၣ် အဝဲတဘျီခါန့ၣ် အဝဲသ့ၣ်အနီၢ်ကစၢ်သ့ၣ် ဆါလီၤဘၣ်ကစၢ်ယ့ၣ်ၡူးခရံာ်လၢ ခီဆၢယတပှဲၤဒၣ် တၢ်န့ၣ် ခီဆၢယီၤန့ၣ် နအီၣ်ဝံၤဒီး ဟဲသုကွၢ်နၤ, ဆၣ်ဆံၣ်ဟဲသုကွၢ်နၤလၢမနံၤဒိၣ်ဒၣ်, သုကွၢ်ဝဲလၢ သရၣ်, ယဆါတၢ်လၢမနံၤဒိၣ်န့ၣ် မ့ၢ်တၢ်ဒဲးဘးအိၣ်ဧါ. ဒီးနအီၣ်ဘၣ်ခီဆၢယီၤအံၤဒီး နကတဲလၢတၢ်ဒဲးဘးအီၣ်လၢကီကီ ဒီးခါလၢ ခီဆၢယီၤန့ၣ် နကဝံၤဒီး နကတဲအီၤဒီး အဆင်တပြေ, သ့မးဧၢဒီး နဘၣ်တဲအသ့မး ဘၣ်ဆၣ်မ့ၢ်က့န့ၣ် အလီၢ်ခံန့ၣ် နတူၢ်ဘၣ်ယဲ ဖးနးဝီ, နတဲသ့မးအလီၢ်ခံသနာ်က့န့ၣ် ဘၣ်က့ၤဃ့ပျၢ်အံၤတၢ်ကမၣ်လီၤဘၣ်, တၢ်ဝဲ ယမၤကမၣ်တၢ်လံန့ၣ်ဘၣ်. ဒီးအဃိသတးန့ၣ် တဲဝဲတၢ် ပှၤအီၣ်ခီဆၢယီၤ ပှၤတအ့ၣ်ဆါယအ့ၣ် လူၤစ့ၢ်ကီး လူၤဘျီဘုယကသံဧါ. အဃိသတးန့ၣ် တဘျီတခီၣ်န့ၣ် သရၣ်ဒိၣ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်အီၤတၢ်န့ၣ် လၢတၢ် ဘ့ကၠးနၢ်ကၠးတၢ်သံကွၢ်တဂၤ ဟဲထီၣ်ဆၢကတီၢ်ဒီး သမၢဘၣ်ဝဲအီၤနီၤ. ဘၣ်ဆၣ်မ့ၢ်က့န့ၣ် အဓိကန့ၣ်လၢ ဟဲလၢခံဒီးပီၢ်ယၢ်လီၤက့ၤသးတဘျီဃီဝဲနီၤ. ယဆိကမိၣ်တၢ်န့ၣ် ယဆိကမိၣ်တၢ်အိၣ်ဖှိၣ်သရၣ်တဂၤန့ၣ် ဖဲအတဲလီၤအသးလၢ ပှၤဘိးဒးဘိအခါဒီး ကစၢ်ယ့ၣ်ၡူးခရံာ်ဒီးအသးတမုာ်ဒ်လဲၣ်နီၤ ယဆိကမိၣ်. နီၢ်နီၢ်တၢ်န့ၣ်န့ၣ် အဝဲကဲလီၤဝဲဒၣ်ခိၣ်နၢ်ဖးဒိၣ်ဒီးတၢ်ကပီၤထူၣ်ဖးဒိၣ်လံနီၤ. လၢတၢ်စံးဆံးဖိဒၣ်က့ၤ ကဘၣ်ပာ်သူၣ်ပာ်သး မ့ၢ်လီၤ ပဝဲစ့ၢ်ကီးတၢ်န့ၣ် ကတိၤတၢ်ဒီးပှၤစၢၤဘျီန့ၣ် တၢ်စံးဆံးဖိဒၣ်က့ၤ ပတပာ်ကဲဘၣ်တၢ်သ့ၣ်တဖၣ်န့ၣ် လၢခံန့ၣ် ပသးန့ၣ်သိၣ်ဃီၣ်ပှၤအါန့ၢ်ဒံး ပှၤကမျၢၢ်စံၣ်ညီၣ်ပှၤဒံးမး တခါန့ၣ် ပကမၤကမၣ်ဘၣ်သးစီဆှံမးတၢ်တခါန့ၣ် ဘၣ်ဆၣ်ပှၤလၢပနာ်အီၤတဂၤ ပမၤအတၢ်မၤဝံၤအီၤတကဲတကဲလၢ တၢ်ဖိဆံးဆံးဖိတခါအဖီခိၣ်န့ၣ် ပတမၢကွံာ်အီၤ ပဆါလီၤဘၣ်အီၤမး. တၢ်အိၣ်ဖှိၣ်သရၣ်တဂၤန့ၣ် သုသ့ၣ်ညါဧါ. သ့ၣ်ညါဝဲလၢ မ့ၢ်တတဲဘၣ်ဝဲအမံၤဒၣ်ဖုဒၣ်. တၢ်အိၣ်ဖှိၣ်သရၣ်တဂၤန့ၣ် အဝဲမ့ၢ်ဝဲဒၣ်ဖုရိလီၤ. တဟါညါအံၤအုၣ်က့ၤသး နလၢပဖုသံပျီၢ်သံအဖုဒၣ် လၢ 2002 န့ၣ် သမၢဘၣ်ကစၢ်ယ့ၣ်ၡူးခရံာ် ဒိဘၣ်တၢ်ဂီၤဝါကနၤ တၢ်ဂီၤဝါတဘ့ၣ်န့ၣ် လၢ 40000 ညါက့ယိၤ ဖဲန့ၣ်အခါက့ယိၤ 40000 ဖးအါဒီး အဃိဒီးတၢ်ဂီၤဝါတဘ့ၣ်န့ၣ် အဘျုးတဟဲလၢၤဘၣ် ဟဲက့ၤလၢအမဲရကၤလီၤ ပာ်တ့ၢ်ဖဲန့ၣ်လီၤ. ဒီးဖဲန့ၣ်အခါဒီး အဝဲတၢ်ဂီၤဝါဝဲန့ၣ် အမံၤအီၤဒ်တမ့ၢ်ဖုရိဘၣ်မး, အမံၤလၢကီၢ်ကၠီၣ်တဲၣ် ပှၤကီၢ်ကၠီၣ်တဲၣ်ဖိအမံၤလီၤ. အိၣ်ဒီးယဆိကမိၣ်လၢ အအုၣ်က့ၤသးဒီးကစၢ်ယ့ၣ်ၡူးခရံာ်အသးကမုာ်ထီၣ်က့ၤယၤလီၤ. နမၤက့ၤတၢ်ခံတီၤလဲၤလံမး, ခံတီၤလဲၤလံမး, ကစၢ်ယ့ၣ်ၡူးခရံာ်သးခုလီၤ. အဝဲန့ၣ်ဒီးသ့ၣ်ညါမး အဝဲ ဖိရိဧါ, အဝဲဘၣ်မနုၤဃိတၢ်လၢနတတဲလီၤနသးလၢ နၤလဲၣ်, ဘၣ်မနုၤတၢ်လၢ နဟ့ၣ်တၢ်ဒိအတဲာ်လဲၣ် ယတၢ်သ့ၣ်ညါဘၣ်ဒ်န့ၣ်မး, ဒ်တၢ်လၢ နတဲလၢပှၤတဂၤ ဒ်န့ၣ်မး ဘၣ်မနုၤတၢ်လၢနတတဲလီၤသးယၤဒ်န့ၣ်လိၤလိၤလဲၣ်, လၢတၢ်တဘျီတဝီမး လီၢ်ခံမး နကအဲၣ်လီၤအီလီၤလၢအဝဲန့ၣ်မ့ၢ်ယၤလီၤ, လၢတၢ်မ့ၢ်တဘျီမး နတူၢ်ဘၣ်ဒ်သိးလၢ တၢ်တမံၤမံၤလၢနသးပူၤဒ်န့ၣ်အိၣ်ဧါ. ဒ်လဲၣ်နတဲ, ယတၢ်သံကွၢ်ဒ်မး, မ့ၢ်ကနဟ့ၣ်တၢ်ဒိအတဲာ်ပူၤမး အဝဲန့ၣ်နဟ့ၣ်လီၤနနီၢ်ကစၢ်ဒၣ်ဝဲ နဂ့ၢ်နကျိၤလီၤမး, ဘၣ်ဆၣ်သနာ်က့ နတတဲလိၤလိၤဘၣ်မး, နဟ့ၣ်ဒ်တၢ်ခူသူၣ်လဲၤ တဲဝဲဒ်န့ၣ်မး ယတၢ်သ့ၣ်ညါဘၣ်, ဘၣ်မနုၤတၢ်လၢနတဲလိၤလိၤလဲၣ်, ဒီးလၢနသးပူၤနတူၢ်ဘၣ်တၢ်အိၣ်တမံၤမံၤဧါ ဒ်သိးဒ်န့ၣ်. တအိၣ်နီတမံၤဘၣ်, ယအဲၣ်ဒိးသ့ၣ်ညါလၢ မ့ၢ်သမၢဘၣ်ခရံာ် မ့ၢ်ဆါလီၤကွံာ်ခရံာ်လဲၣ်, ဒီးအဝဲအုၣ်က့ၤအသးလီၤဒီး, အဃိန့ၣ် ယအဲၣ်ဒိးသ့ၣ်ညါဒ်န့ၣ်မး, ယအဲၣ်ဒိးသ့ၣ်ညါလၢသရၣ်ရၢကစံးဆၢဝဲဒ်လဲၣ်ဒီး, လၢခံမး ယကတဲဖျါလီၤ ယကစၢ်သးဒ်န့ၣ်မး, ယပာ်သးလိၤလိၤဒ်န့ၣ်လီၤ. လၢမ့ၢ်တဘျီမး နမ့ၢ်တဲဖျါလီၤလၢနသးလိၤလိၤဒ်န့ၣ်, နမ့ၢ်တဲဖျါလီၤနသးဒီးအဝဲန့ၣ် လိၤလိၤလီၤမး. ယတဲဖျါလိၤလိၤန့ၣ် လၢယဒိဝံၤန့ၣ် ယက့ၤလၢတၢ်အိၣ်ဖှိၣ်ဖိပူၤန့ၣ် ယတဲဖျါလိၤလိၤဝံၤလၢာ်လံ. လၢခဲတၢ်မၤလိတဘျီအံၤဃီန့ၣ် ယအဲၣ်ဒိးသ့ၣ်ညါ လၢ တၢ်ကမၤအသးဒ်လဲၣ် တၢ်စံးဆၢကအိၣ်ဒ်လဲၣ်န့ၣ်မး ယအဲၣ်ဒိးသ့ၣ်ညါဒ်န့ၣ်မး. ခီပညီဖုရိန့ၣ် အိၣ်ဒီးတၢ်သ့တၢ်လၢ်လၢကတိၤတၢ်သ့မး, အဝဲပကိးလၢစကားပလ္လင်ခံ ဝဲဒၣ် သုကီးဘၣ် မ့ၢ်ကန့ၣ်ဖုနီၤ, အဝဲထုးန့ၢ်ပသူၣ်ပသးလၢတၢ်သံကွၢ်ဖီခိၣ်, မ့ၢ်သရၣ် James မ့ၢ် အဝဲန့ၣ်ယဆိကမိၣ်လၢပှၤသီတဂၤ လၢလီၢ်ခံမး အဝဲလီၤမး, အဝဲ စီၤပီလူးန့ၣ် အဝဲတဲလီၤသးယါန့ၣ်ဒီး တၢ်ကူၣ်သ့န့ၣ် တၢ်ကူၣ်သ့, မ့ၢ်န့ၣ် ခီပညီန့ၣ် ပှၤလၢအိၣ်ဒီးတၢ်အုၣ်သးယါန့ၣ်န့ၣ် အဝဲန့ၣ်တၢ်နာ်ဆူၣ်လီၤ, တၢ်နာ်ဆူၣ်လီၤ, အဝဲဒၣ်ဖုရိတၢ်နာ်ဆူၣ်လီၤ. လၢခံဒီး ပတသမၢလၢၤဘၣ်ဒီး မ့ၢ်ဝဲ မ့ၢ်ဝဲ တဘျီလံဒီး ဖဲအံၤန့ၣ် ယအဲၣ်ဒိးလၢသုကွၢ်လၢသရၣ်အီၤမံၤအီၤ ပမုၢ်ကဟ့ၣ်ပှၤ ခီပညီ ပှၤခံဂၤမး စီၤပ့းတရူး ဒီးလၢ စီၤမးသဲ ပှၤခံဂၤန့ၣ် အတၢ်ဟဲဒ်တဒ်သိးဘၣ် အ background တဒ်သိးစ့ၢ်ကီးဘၣ်, ကဲထီၣ်က့ၤဝဲဒၣ်ပှၤပိာ်ခရံာ်အခံ, ဖဲန့ၣ်န့ၣ် မ့မ့ၢ်လၢ ပသရၣ်မံၤအဖီခိၣ်မး ခီပညီဖဲန့ၣ် အပူၤဒီး တၢ်မၢဖိသ့ၣ်တဖၣ်ဒီးအိၣ် 12 ဂၤညါမးနီၤ, ဒီးတၢ်လၢလီၤသးစဲဒိၣ်ယၤန့ၣ် နဃုထၢဒီးပှၤခံဂၤလီၤကွၢ်, လၢအဂၤ 10 အဖီခိၣ်န့ၣ်န့ၣ် နတတဲဘၣ်နီၤ, နာ်က့ခီပညီဖဲန့ၣ်န့ၣ် တၢ်လၢ နအဲၣ်ဒိးဟ့ၣ် message အါန့ၢ်ဝဲန့ၣ် လၢဒ်ကိးဘၣ်ယၤဒံး အဃိဒီးယအဲၣ်ဒိး ဟ့ၣ်လီၤက့ၤတၢ်ဆၢလၢသရၣ်မံၤလၢကတဲအါထီၣ်တစဲးဖိမး. တဲအါယလၢ အဝဲ ဘၣ်ဃးပှၤခံဂၤန့ၣ် အဂ့ၢ်န့ၣ် ပှၤခံဂၤဂ့ၤ ခီပညီအိၣ် 12 ဂၤညါကွၢ်, နာ်က့ဒီး ခီယထံၣ်ဝဲဒၣ်တၢ်ဃံတၢ်လၤတမံၤလၢ န point လီၤဝဲဒၣ်ပှၤခံဂၤန့ၣ်, ဒီးဘၣ်သ့ၣ်သ့ၣ်န့ၣ် behind the scene မ့ၢ်ဂ့ၤ behind the meaning ကအိၣ်တခါခါဘၣ်နၤမးနီၤ လၢန့ၣ်ဒီး point out တခါအံၤန့ၣ် လၢအလီၤလီၤဆီဆီဒိၣ်ဒိၣ်ဘၣ်လၢယဂီၢ်ဒီး အဝဲနာ်က့အီၤဒီး ယအဲၣ်ဒိးတဲလၢအကဲဝဲ အဝဲသ့ၣ် သမၢကွံာ်အကစၢ်သးမး, ဖိသၣ်လီၤဂာ်တၢ်လၢအဝဲသ့ၣ်အိၣ်န့ၣ် အဝဲသ့ၣ်ညိကွံာ်ဝဲကဲဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံ, အဒိစီၤမးသဲန့ၣ် အမ့ၢ်ကဲဝဲဒၣ်ပှၤဃ့သွဲဒီးဆ့ၣ်နီၤတနံၤတနံၤန့ၣ် ကန့ၢ်ဘၣ်စ့ဒီဒူၣ်လီၤ. ဘၣ်ဆၣ်ဒီး လၢယၤတဂၤ စီၤမးသဲအတၢ်ညိကွံာ်အသးအဝဲန့ၣ် ခီဖျိလၢအဲၣ်ဒိးပိာ်ကစၢ်ယ့ၣ်ၡူးခရံာ်အခံ ဒီးမၤန့ၢ်ဝဲဒၣ်ခိၣ်သုးလုၢ် မ့မ့ၢ်လၢ စီၤပ့းတရူးဟီဒုန့ၣ် အဝဲကဲပှၤတဂၤလၢအမၤအီၣ်ညၣ် ဒီးအဝဲတၢ်အိၣ်မူဘၣ်သ့ၣ်ကကီအံၤတဘျီ မၤအီၣ်ညၣ်တန့ၢ်ဘၣ်တဘျီဒီးကန့ၢ်ဝဲ နာ်က့သ့ၣ် ကၢ်လၢအပှ့ၤဝဲန့ၣ် ကအိၣ်စးစး အဝဲညိကွံာ်ဝဲခဲလၢာ် ဒီးပိာ်ထီၣ်ကစၢ်ယ့ၣ်ၡူးခရံာ်အခံ ဒီးကစၢ်ယ့ၣ်ၡူးခရံာ်ဟ့ၣ်အီၤလၢအဝဲ ကစၢ်ယ့ၣ်ၡူးခရံာ်တဲအီၤလၢ ယကဒုးကဲထီၣ်နၤလၢပှၤမၤညၣ်အပှၤကညီ, တမ့ၢ်အဝဲယိယိဘၣ်, တမ့ၢ်ပှၤမၤအီၣ်ညၣ်လၢၤဘၣ်, ကမ့ၢ်ပှၤလၢအမၤက့ၤတၢ်သးခုကစီၣ်, အဃိသတးန့ၣ် အဝဲယၤဒုးလိၤလိၤလၢအဝဲတၢ်သမၢကွံာ်ပသးလီၤမးနီၤ, တၢ်ပိာ်ကစၢ်ယ့ၣ်ၡူးခရံာ်ခံ အဝဲတၢ်သမၢကွံာ်သးမ့ၢ်တအိၣ်ဘၣ်, အဝဲပပိာ်ကစၢ်ယ့ၣ်ၡူးခရံာ်ခံနာ်က့ အဝဲအိၣ်ဒၣ်လၢတစိၢ်တလီၢ်ဒ်သိးသရၣ်တဲဝဲန့ၣ်လီၤမးနီၤ, လၢအဂုၤအဂၤဒီးအဝဲယတ ပှဲၤ တအိၣ်နီတခါဘၣ်, မ့မ့ၢ်သရၣ်မးန့ၣ် တၢ်ပိာ်ခရံာ်အခံန့ၣ် ပမ့ၢ်ကွၢ်လၢစီၤအၤဘြၤဟၣ်န့ၣ်န့ၣ် မ့ၢ်စ့ၢ်ကီးပှၤလၢဘၣ်ညိကွံာ်သးစ့ၢ်ကီးလီၤ. ဖဲယအဲၣ်ဒိးဒုးထံၣ်က့ၤ အဝဲအိၣ်ဝဲဒၣ်လၢတၢ်လီၢ်အူန့ၣ် အဝဲမ့ၢ်ပှၤကဲဒိၣ်တဂၤ, အိၣ်ဒီးပကတဲလၢပကျိာ်ခဲန့ၣ် သုးခိၣ်တဂၤ, အိၣ်ဒီးအမိၢ်ပၢ်ဒီပုၢ်ဝဲၢ်, နကစၢ်ယ့ၣ်ၡူးခရံာ်န့ၣ် ဒုးလဲၤအီၤတတီၤ, ကစၢ်ယ့ၣ်ၡူးခရံာ်တရူးလီၤတဲာ်ကွံာ်န့ၢ်အတၢ်သးစဲတတီၤ, ကစၢ်ယ့ၣ်ၡူးခရံာ်ဒုးလဲၤဆူမဲာ်တတီၤ, ကစၢ်ယ့ၣ်ၡူးခရံာ် sorry ကစၢ်ယွၤဒုးလဲၤအသီတတီၤ, ကစၢ်ယွၤတရူးလီၤတဲာ်ကွံာ်န့ၢ်အတၢ်သးစဲဒ်မ့ၢ်မိၢ်ပၢ်သ့ၣ်တဖၣ်, ဒီးဘၣ်လဲၤတၢ်တတီၤတတီၤမး. အဃိဒီး divine mission န့ၣ် အိၣ်ပာ်စၢၤလၢလံာ်စီဆှံလီၢ်လံၤတံၢ်, ဒီးဖဲန့ၣ်ပထံၣ်ဘၣ်ဝဲဒၣ်လၢ အဝဲမ့ၢ်သ့ၣ်န့ၣ် ဟ့ၣ်လီၤသးဘၣ်ညိကွံာ်သးလီၤ. နာ်က့ဒီး လီၤထီကတၢၢ် တၢ်ညိကွံာ်သးအထီကတၢၢ်အီၤဒ်န့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. နခါရပသးပ့ၤနီၣ်သ့ဘၣ် အလီၢ်ပစိာ်ဒၣ်က့ၤပာ်ထီၣ်ဝဲဒၣ် လၢတၢ်ဒိကနၣ် obedience ဒီးဟဲလီၤဝဲဒၣ်လၢဟီၣ်ခိၣ်, ဒီးအသးသမူန့ၣ်ပာ်ထီၣ်ကွံာ်ဝဲဒၣ်, ဒီးမၤနၢၤကွံာ်န့ၢ်ပတၢ်ပျံၤလၢမ့ၢ်တၢ်သံ, ဒီးဒုးဂဲၤဆၢထၢၣ်က့ၤပှၤလၢအတၢ်မုၢ်လၢ်အပူၤ လၢအတၢ်မၤနၢၤအပူၤ. အဃိဒီးပထံၣ်ဝဲဒၣ်လၢ the best model အနီၢ်ကစၢ်ဒၣ်ဝဲန့ၣ် လဲၤဆူမဲာ်ညါ, ဒီးအနီၢ်ကစၢ်ဒၣ်ဝဲန့ၣ် ဒုးနဲၣ်ဝဲလၢတၢ်မဲာ်ညါ, ဒီးမၢပပိာ်အခံ. ဒီးပထံၣ်လၢပကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလၢအမၤလိာ်တၢ်, အမၤတၢ်, အမၢတၢ်, ဒီးဒုးနဲၣ်လီၤအသးစ့ၢ်ကီးလီၤ. အဃိဒီးပအိၣ်ဒီးပဒိၣ်ထီၣ်ထီကတၢၢ်ဒ်မ့ၢ်ဒၣ် ပကစၢ်ယ့ၣ်ၡူးခရံာ်သးဘိလၢအတၢ်ဟ့ၣ်လီၤအသးညိကွံာ်သး, ဒီးအနီၢ်ကစၢ်ဒၣ်ဝဲစ့ၢ်ကီးလၢကစၢ်ယွၤအတၢ်တိာ်, ကစၢ်ယွၤအတၢ်ကိးတခါအဖီခိၣ်န့ၣ် ဟ့ၣ်လီၤအသးလၢာ်လၢာ်ဆ့ဆ့တုၤလၢအသးသမူဒၣ်က့ၤမ့ၢ်နီၤ. အဝဲမ့ၢ်တၢ်လၢပမၤလိစ့ၢ်ကီးဖဲန့ၣ်, ဒီးမ့ၢ်တၢ်သးခုဒိၣ်မးလီၤ. ဆိကမိၣ် တဟါညါအံၤတၢ်သံကွၢ်စံးဆၢဒ် တၢ်မၤလိအရှဲလီၤမး, အဃိသတးဒီး ယဆိကမိၣ်တၢ်သံကွၢ်စံးဆၢဒ် တမ့ၢ်ကအိၣ်လၢၤဘၣ်. အဃိသတးဒီး ပလၢတၢ်ထုကဖၣ်, ပလၢတၢ်ထုကဖၣ် ပဃ့ဝံသးစူၤသရၣ်စံလၢကဘၣ်ထုကဖၣ်မးနီၤ, ပက ယဟါညါပကဃ့